ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤဒီးဂၤဒဲးနီၤ, တနံၤညါပတိၢ်နီၣ်သး Karen Library လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် Karen Library တဲလီၤန့ၢ်က့ၤသုဘၣ်ဃးလၢ စီၤပၤဖိခွါဖးပျံၤဒီး ဖိၣ်ဃဲမီၤဆိဖါတၢ်နၢ ဖါတၢ်နၢနီၤ, နီၣ်ဂံၢ်ခံကူာ်တကူာ် ဒီပုၢ်ဒီဝဲၢ်နီၤ, အဃိန့ၣ် ပတဲတဲကၢ်လၢၤဘၣ်ဒီး ကျဲကနၣ်ဝဲလၢတၢ်တဲတဘျီဖိ ပှၤတဘျီန့ၣ်နီၤ, ပှၤသ့ၣ်တဖၣ်န့ၣ် တုၤဝဲဒၣ်ဖဲ ဖိၣ်ဃဲဖါတၢ်နၢတၢ်လီၢ်န့ၣ်နၤ, လူၤတရီးဝဲဖဲန့ၣ် ကွံာ်လီၤဝဲ ပကတဲမးနီၤ, မ့ၣ်အူခံဖဲန့ၣ်နၤဧၢ, ဒိဝဲဘုဖီနၤဧၢ, ဝးတံၢ်ဝဲဖိၣ်ဃဲဖါတၢ်နၢနၤ ဒဲလၢဝးဝးလီၤန့ၣ်နီၤ, ခးဒီးပျၢ်ကွံာ်ဒီးဘီနၤဧၢ, သနာ်က့ဆိကမိၣ်ဒၣ်ဖိၣ်ဃဲဖါတၢ်နၢတအိၣ်ဖဲန့ၣ်နၤဧၢ ပှၤတဘျီန့ၣ်နီၤ, ဂုာ်ကျဲးစၢးနၤ မဟါဂီၤဒၣ် ခးပျၢ်ကွံာ်ဘီထဲလဲၣ်နာ်က့သ့ၣ်န့ၣ်, ကွၢ်ကဒံကွၢ်ကဒါနၤဧၢ, တထံၣ်အီၤညီနီတဂၤဘၣ်နၤ, ပှၤတဘျီလၢအကျါတဂၤတဲထီၣ်ဝဲနၤဧၢ, အ့ဟ့ လူၤကွၢ်ဒံး လူၤကွၢ်ဒံး ပှၤသ့ၣ်တဖၣ်ခီလီၤဝဲလဲၣ်နၤ, ပှၤတဘျီန့ၣ်နီၤ လူၤကွၢ်ဒၣ်ဖဲတၢ်ကိၢ်တၢ်ဃၢၤဝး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 နၤဧၢ, အ့ဟ့နၤ သရၣ်တဲဝဲခီလီၤလံ, ကဲကဲကဲ ပိာ်ထီၣ်ခီလီၤ ပိာ်ထီၣ်ခီလီၤနၤဧၢ, ပှၤသ့ၣ်တဖၣ်တမ့ၢ်လၢကံၣ်ယံၤဒံးဘၣ်နၤ တဘျီန့ၣ်နီၤ ပှၤဒွဲၣ်ထီၣ်ဘုဖီ ဒွဲၣ်ထီၣ်ဝဲနီၤ ဖိၣ်ဃဲဖါတၢ်နၢဟံၣ်လီၤန့ၣ် တဲဝဲ, ဆဲးလူၤဝဲဖိၣ်ဃဲဖါတၢ်နၢအခီလီၤန့ၣ်လီၤနီၤ. ပှၤဖိၣ်ဃဲဖါတၢ်နၢဒီး စီၤပၤဖိခွါဖးပျံၤနီၤ ဒီးအဖိသၣ်မုၣ်နီၣ်ထီခိၣ်န့ၣ် စံးလီၤဝဲ တဘျီန့ၣ်နီၤ ပှၤစံၣ်ကျဲန့ၣ် တမ့ၢ်တၢ်ပၢၤဘၣ်နၤဧၢ, ဒီးကစၢၢ်ဖးထီတဲဝဲ, တဘျီန့ၣ်နီၤ ထီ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 နၤဧၢ, ဒီးတၢ်ပျံၤတၢ်ဖုးနၤဧၢ လၢလီၢ်ခံန့ၣ်နီၤ, ပှၤလူၤဃိထီၣ်ဝဲသ့ၣ်နီၤယ့ၢ်လီၤတဲဝဲ. ဖိၣ်ဃဲဖါတၢ်နၢန့ၣ်နၤ ထီၣ်တဖျဲဝဲနၤ တဘျီန့ၣ်နီၤ အိၣ်ခိးဝဲစီၤပၤဖိခွါလၢတၢ်လူၢ်ဒီခိၣ်န့ၣ်နၤဧၢ, ပှၤဝၢ်စုဝၢ်ခီၣ်နီၤ မၤကရီကွၢ်ဧၢ, ပှၤသ့ၣ်တဖၣ်စံၣ်ချ့မးနၤဧၢ. တဘျီန့ၣ်နီၤ ဂုာ်ကျဲးစၢးဖီၣ်ဝဲဒီးဖိသၣ်မုၣ်စုန့ၣ် စံးလီၤတဲဝဲ. တဘျီန့ၣ်နီၤ ထီၣ်ပၠး စံၣ်ပၠး စံၣ်ပၠး ထီၣ်ပၠးနီၤ တဘျီတုၤလၢကစၢၢ်ဒီခိၣ်လီၤန့ၣ်နီၤ, မၤသးဖဲအဝဲသ့ၣ်ဝဲတံၢ်ဝဲဖိၣ်ဃဲဖါတၢ်နၢတၢ်လီၢ်တၢ်ကျဲဆၢကတီၢ်န့ၣ်, ဖိၣ်ဃဲဖါတၢ်နၢဒီး စီၤပၤပျဲၢ်န့ၣ် စီၤပၤဖိခွါန့ၣ် စံၣ်ဖးအံၤလံတဲဝဲ. ပှၤဖိၣ်ဃဲဖါတၢ်နၢန့ၣ်နီၤ ကွၢ်လီၤကၠိက့ၤဝဲတၢ်လီၢ်တၢ်ကျဲန့ၣ်နၤ ဂ့ၤဂ့ၤမီၤခိၣ်ဒီးယ့ၢ်လီၤနီၤ. ပှၤသ့ၣ်တဖၣ်ဖးအၢဖးသီညါမုၢ် အိၣ်ဘူးတဘူးတယံၤဒီးသးတၢ်လီၢ်တၢ်ကျဲလီၤနီၤ တသီဒီးတနံၤအါကတၢၢ်လီၤနၤဧၢ. ပှၤမ့ၢ်သ့ၣ်ညါလၢညါနီၤ သးအိၣ်တၢ်လီၢ်တၢ်ကျဲဖဲအံၤ မ့ၢ်ထံၣ်သးဒုးဘၣ်ဒီးကမၤသံသးလီၤနၤဧၢ. ကဲကဲကဲ အိၣ်ဘှံးဆူၣ်ထီၣ်သးနၤဧၢ တတဲတတီဖိ, သးဖိသၣ်မုၣ်ဒုးမၤတပ့ၢ်လၢၤဘၣ်နၤဧၢ. စီၤပၤဖိခွါဖးပျံၤတဲထီၣ်ဝဲနၤ, ကဲကွၢ် မ့မ့ၢ်ဒ်န့ၣ် ပအိၣ်ဖဲတၢ်လူၢ်ဒီခိၣ်တၢ်ဒုးတညီဘၣ်နၤဧၢ. ပှၤမ့ၢ်ဟဲထီၣ်န့ၣ် ဝၤကွၢ်ကၠိဝၤဖျါတစဲးဖိ, ပှၤခးတံၢ်ဝဲတပျၢ်မ့ၢ်နီၤ ကဲ ပကလီၤတၢ်ကွၢ်လီၤတစဲးဖိ. တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ကျဲတအိၣ်ဘၣ် နကွၢ်ဖဲခိၣ်ကတိၤနၢ်ကနၢန့ၣ် လီၤလီၤယ့ၢ်လီၤတဝဲ. တဘျီန့ၣ်နီၤ လီၤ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  ဖံးအဝဲနၤ ထံၣ်ကၠိဝဲလၢ အိၣ်ဒီးပကတဲမးနီၤ တၢ်ခးလၤနၤဧၢ တပီၤတီၢ်လီၤယ့ၢ်တဝဲ. ကဲကဲကဲ ကွၢ်ဧၢ မၤလၢနတပာ်အီၤနၤဧၢ. တဘျီန့ၣ်နီၤ လဲၤဝဲဘူးထီၣ်ဘူးထီၣ်လီၤန့ၣ် အိၣ်ဘှံးအိၣ်သါဖဲတၢ်လီၢ်တီၤလီၤတဝဲ. ပှၤသ့ၣ်တဖၣ်လီၢ်ခံန့ၣ် ထီၣ်လီၤယ့ၢ်လီၤ ထီၣ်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  တဖံးအဝဲနၤဧၢ တုၤဝဲတၢ်လူၢ်ဒီခိၣ်လီၤန့ၣ်နီၤ, လူၤကွၢ်ဝဲဖိၣ်ဃဲဖါတၢ်နၢခီလီၢ်န့ၣ် တထံၣ်ဝဲလၢၤဘၣ်တဝဲ. အံၤနၤ လူၤကွၢ်ကွၢ်ခီလီၢ်ဒံး, မ့ၢ်လဲၤလိၤလိၤဖဲတၢ်ပျိၢ်အံၤဧါ, မ့တမ့ၢ်အကလီၤတၢ်ဖဲက့ၤလဲၣ်. သနာ်က့ပှၤသ့ၣ်တဖၣ်ပာ်ဒီးပိာ်မုၣ်ပိာ်မၢၤဒုး တမ့ၢ်လၢစံၣ်ချ့ချ့ဘၣ်နၤဧၢ. လူၤကွၢ်ကဒံလူၤကွၢ်ကဒါနာ်က့သ့ၣ်န့ၣ်နီၤ တထံၣ်ဝဲဖိၣ်ဃဲဖါတၢ်နၢခီလီၢ်လၢၤဘၣ်တဝဲ. ပှၤလၢအကျါနီၤ ခိၣ်ဒိၣ်တဂၤနၤဧၢ သ့ၣ်ညါယအီၣ်ဆိဘၣ်စၢၤလၢတၢ်ပိာ်မုၣ်ဖိဒိၣ်တၢ်ဂ့ၤဂ့ၤတဂၤအံၤဝံၤလီၤ. ပှၤပှၤပှၤတသ့ၣ်ညါနီတစဲးဘၣ်နီၤ. ပှၤတဘျီန့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ် ပျဲၢ်လၢတၢ်လွံၢ်ဂၤနီၤ အံးထွဲကွၢ်ထွဲဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒီးက့ၤ ဘၣ်ဒိတနီၤဒီး ဘၣ်ဒီးသံတဂၤခံဂၤ ယဲၢ်တဲဝဲပိာ်န့ၣ်ဝဲပှၤလွံၢ်ဂၤန့ၣ်မ့ၢ်နီၤ. တဘျီန့ၣ်နီၤ တစဲးလူၤဝဲလၢၤဘၣ်, မ့ၢ်စဲးလူၤဝဲန့ၣ် ယံာ်ဒီးဝဲသ့ၣ်တၢ်လီၢ်မ့ၢ်နီၤ, မ့ၢ်တိၢ်နီၣ်ဒီးပှၤဒူပှၤတဝီဒီး စီၤပၤပျဲၢ်ဒုးတညီလီၤယ့ၢ်ဘၣ်နၤဧၢ, ပျံၤလီၤသးကယီကယီဒီးယ့ၢ်တဝဲ. တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ တဲဝဲကဲ အဝဲမၤတဘၣ်လၢၤဘၣ်. ပမ့ၢ်စဲးလူၤနာ်က့သ့ၣ်န့ၣ် တမ့ၢ်လၢပလူၤအချၢးလၢၤဘၣ်မ့ၢ်နီၤ. ပမ့ၢ်စဲးလူၤနာ်က့သ့ၣ်န့ၣ် ကယံာ်ဒီးပတၢ်လီၢ်တၢ်ကျဲလီၤ, အဝဲပက့ၤလီၤ. သနာ်က့န့ၣ် တၢ်ခဲလၢာ်ခဲဆ့န့ၣ် အီၣ်ဘၣ်တဂၤလံနီၤ. သနာ်က့အသံတဂၤန့ၣ် ဘၣ်သ့ၣ်လၢလီၢ်ခံန့ၣ် ပှၤအီၣ်လၢာ်လံဧါ, တဲလီၤတံၢ်တဘၣ်ဒီးက့ဘၣ်. တဲလိာ်သးဘၣ်နၢ်ဘၣ်နၢ်လီၤန့ၣ် ထိလီၤခိၣ်က့ၤဒၣ်ဝဲလၢလီၢ်ခံန့ၣ်လီၤ. ပှၤဖိၣ်ဃဲဖါတၢ်နၢၤနီၤဒီး စီၤပၤဖိခွါဖးပျံၤနီၤ ဒီးဖိသၣ်မုၣ်နီၣ်ထီခိၣ်န့ၣ်တဲဝဲ, အိၣ်ဘှံးအိၣ်သါဝဲဒၣ်ဖံးအဝဲနၤဧၢ, မၤသးကပၢၤကဝါခုၣ်လီၤဒုး လီၤဘှံးဘျါထီၣ်ကယီယီလီၤက့ၤ. ခဲန့ၣ်စီၤပၤဖိခွါတဲဝဲ ကဲခွါဧၢ, အဝဲဒုးနဒိၣ်လၢသံၣ်ဘိပှၢ်ပူၤလီၤမ့ၢ်နီၤ, နကသ့ၣ်ညါဘၣ်ဃးလၢသံၣ်ဘိပှၢ်ပူၤတၢ်အိၣ်သးလီၤ. ကဲ နကွၢ်ဒ်နီၤ မၤသးလၢကျဲအညီတဘိနၤဧၢ, အဝဲသ့ၣ်အသးဖိသၣ်မုၣ်ဟးဝဲကညီအဂီၢ်န့ၣ်မ့ၢ်နီၤ. တဘျီန့ၣ် ဖိၣ်ဃဲဖါတၢ်နၢနီၤ ဂဲၤထၢၣ်ကွၢ်တၢ်လၢတၢ်လူၢ်ဒီခိၣ်န့ၣ်နီၤ ထံၣ်ဒုထံၣ်တၢ်နီတမံၤဘၣ်နၤ ဘၢၣ်စၢၤဒုဖးညါနၤဧၢ, လိာ်ကွၢ်တၢ်ဝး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 နၤ တဖျဲးဖိနၤဧၢ, ကဲကဲကဲ ခွါ ပကမၤလံပာ်အီၤတဲဝဲ. တဘျီန့ၣ်နီၤ တ့လိာ်သးဘၣ်နၢ်ဘၣ်နၢ်လီၤန့ၣ် လီၤလီၤတဲဝဲ. တဘျီန့ၣ်နီၤ လီၤဝဲတၢ်လူၢ်တလူၢ်န့ၣ် လီၤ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  တဝဲခီတ့ၢ်လီၤန့ၣ် ပှၤမုၢ်ဒီးထူၣ်အီၣ်ဒီးက့ၤတဲဝဲ. ပှၤအဝဲဒုးမၤတဘၣ်ဘၣ်ခွါဧၢ, ဟးဝံၤအီၣ်ဟုဘ့ၣ်ဟုသးဒုးန့ၢ်ဖဲတသီခံသီအဂီၢ်လီၤ. အဝဲဘၣ်ဃးလၢနတၢ်လီၢ်တၢ်ကျဲဒုးနၤ မ့ၢ်ကွၢ်နီၣ်ဘၣ်ယၤဒီး ပှၤတဲတဂ့ၤ ကွၢ်နီၣ်ဘၣ်န့ၣ်ခွါဧၢ, နဟဲက့ၤကျဲတဘိအံၤ နစံၣ်ဂုာ်ယၤမးန့ၣ် ကွၢ်နီၣ်က့ၤတၢ်တဘၣ်လီၤဘၣ်နၤန့ၣ်အလီၢ်ဒံးနၤ. ဖဲနလီၤမၢ်တသီခံသီန့ၣ်မ့ၢ်နီၤ ဖဲနလဲၤလူၤသးဖိသၣ်မုၣ်အဆၢကတီၢ်န့ၣ် သးလဲၤဝဲဒၣ်လၢပကတဲမးနီၤ သးတမူတကိးသံတ့ၢ်ဝဲအလီၢ်ဖဲဖျၢၣ်အ့ၣ်ဝဲန့ၣ်နၤ, မၤသးဘူးထီၣ်ဘူးလီၤ, သးမ့ၢ်ဆိကမိၣ်လၢန့ၣ်တက့ၢ်ဒုးက့ၤလိၤလိၤဒုး ခံသီသၢသီဒုးဘၣ်သ့ၣ်သ့ၣ်န့ၣ် ကွၢ်နီၣ်ကွၢ်ဃာ်တၢ်တဘၣ်န့ၣ် ကတုၤဝဲလီၤမ့ၢ်နီၤ. ပှၤနမၤလၢတက့ၢ်ဒုးတညီဘၣ်ခွါဧၢ, ကွၢ်နီၣ်တၢ်န့ၣ်ဘၣ်တဂ့ၤတဲတဂ့ၤ လၢကဟးဖျိးနၤန့ၣ်အလီၢ်နီၤ. ပှၤတဘျီန့ၣ်နီၤ ဖိၣ်ဃဲဖါတၢ်န့ၣ်တဲဝဲကဲ ဘၣ်နီတမံၤဘၣ်ခွါ, ဘၣ်ဃးလၢသံၣ်ဘိးပှၢ်ဝံၤနီၤ ဒ်သိးသးကဲဝဲမိၤဆိဖိၣ်ဃဲတဂၤအသိးန့ၣ် တၢ်အီၣ်တၢ်အီန့ၣ် လီၤဒိတန့ၢ်ဘၣ်နၤဧၢ. တ့လိာ်သးဘၣ်နၢ်ဘၣ်နၢ်နၤ ခဲန့ၣ်နီၤ ဂဲၤအီၣ်ဂဲၤအီနၤ မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ အီၣ်မ့ၢ်အီထံမတၤဝံၤ ဖဲမုၢ်ဃ့ၢ်လီၤတဝးဖိဒ်န့ၣ်လီၤန့ၣ် စဲးလဲၤလီၤနၤဧၢ, မ့ၢ်က့ၤယၤလဲၤဒုး ထံၣ်ယၤတၢ်ခိတၢ်ခံတဘၣ်လီၤတဲဝဲ. တဘျီန့ၣ်နီၤ ဖျီ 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 ဖျီနၤဧၢ, လဲၤခီခီနီၤ ကျီပျီပၠးကျဲခီခီနၤဧၢ, ကွၢ်နီၣ်ကွၢ်ဃာ်တၢ်တဘၣ်လီၤဘၣ်. အဝဲသ့ၣ်တၢ်န့ၣ် ဘၣ်တဲလၢဖုၣ်န့ၣ်နီၤ ယံာ်ထီၣ်န့ၣ်အလီၢ်ဒံးတဲဝဲ. သနာ်က့တဘၣ်လိာ်သးဒီး ကၠီၤပၤနူၢ်ထီၣ်ပြးသးလၢၤဘၣ်တဘျီန့ၣ်တဲဝဲ. တၢ်တိၢ်ဒီးဝဲခူဝဲကညီနီၤ ထီၣ်ကစၢၢ်လီၤကလိ သံဒိၣ်ပှၢ်ဒိၣ်လဲၤလဲၤလီၤတဲဝဲ. ပှၤဖိၣ်ဃဲဖါတၢ်နၢၤန့ၣ် ဘၣ်တဲလၢအဖုၣ်န့ၣ်နီၤ တသီဘၣ်တသီ တသီဘၣ်တသီနၤ ပှၤကၠီၤပၤဖိခွါန့ၣ် ကနၣ်ထံတၢ်ဒီးယံၤနၤဧၢ, အပှၤခွါဧၢ နတၢ်အံၤဒုးတဘျုးသီလံနၤ, နာ်က့ဒုး မ့ၢ်ဘၣ်က့ၤလၢညါယဟဲအလီၢ်န့ၣ်ဒုး သးပၢ်နူၢ်ထီၣ်ပြးသးဒုးကတုၤတၢ်တၢ်လီၤမ့ၢ်နီၤ. အဝဲနူၢ်ထီၣ်ပြးသးဒုးတတုၤနီတထံၣ်ဒံးဘၣ်တဘျုးသီလံ. အဝဲသးဆိကမိၣ်ဒုးမ့ၢ်ယံာ်ထီၣ်ဧါ, မ့ၢ်ယီၤထီၣ်ပှၢ်ယီၤပူၤဧါ, မ့ၢ်ပကတဲမးနီၤ ဘၢၣ်စၢၤလၢသးနူၢ်ထီၣ်ပြးသးဒုးဖးယံာ်ဧါဒုး တဲလီၤတံၢ်တဘၣ်လီၤဘၣ်ခွါဧၢ. တဘျီန့ၣ် ဘၣ်တဲလၢအဖုၣ်န့ၣ်နီၤ ပှၤတဘျီန့ၣ် စဲးလဲၤဝဲတၢ်လဲၤလီၤတဲဝဲ. လဲၤဝဲတဝံၣ်တဝးလီၤန့ၣ်နီၤ ကွၢ်ကၠိဝဲထံၣ်ဝဲထံကျိတဘိနၤဧၢတဲဝဲ. ထံၣ်ဝဲထံကျိတဘိန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်တဲဝဲ, မၤသးတဒိၣ်ဒီးယဲၢ်ဝဲနီၤ စံပျံၤတဲဝဲ. ပှၤနီၣ်ထီၣ်ခိၣ်တဂၤနီၤ တဲထီၣ်ဝဲကၠီၤပၤဖိခွါန့ၣ်, ပှၤကၠီဧၢ အဝဲဒုးကဘၣ်အိၣ်ဘှံးအိၣ်သါဂုၤသါဖဲလီၤမ့ၢ်နီၤ. ဘၣ်မနုၤဃိလဲၣ် လဲၤတကဲဝဲဒ်သိးလၢညါအသိးဝဲမ့ၢ်နီၤ, လီၤဘှံးလီၤတီၤဂံၢ်တဲာ်ဖု ဂံၢ်တဲာ်ဒီးဘျါထီၣ်ကယီကယီကဘၣ်စဲးလဲၤတၢ်ဒီးဒုးပှၤတညီလၢၤဘၣ် ဘၣ်ဒီးသးကသံတ့ၢ်ဝဲပှၢ်ပူၤလီၤနၤ. ခဲန့ၣ်နီၤ ကၠီၤပၤဖိခွါဖါပျံၤန့ၣ် တဲထီၣ်ဖိၣ်ဃဲန့ၣ် ကဲ မၤတဘၣ်ဘၣ်ခွါဧၢ, အဝဲဒီးနကွၢ်န့ၢ်တၢ်လီၢ်တၢ်ကျဲဒီးအံၤ, ထံကျိဒီးအိၣ်ဒီးယံၤ တၢ်ဖိတၢ်လံၤဒုးဃုအီၣ်ဃးအီၣ်, မ့ၢ်ဖိထံဖိ မ့ၢ်တအိၣ်လီၤနာ်က့န့ၣ်နီၤ အီၣ်က့ၤသံၣ်ဒီးဝၣ်ဒီးညၣ်ဖိတၢ်ဖိတၢ်လံၤဝံၤလီၤ. သနာ်က့န့ၣ် အိၣ်ဘှံးဖဲအံၤဝဲသူၣ်နီၣ်ပလီၢ်ပကျဲနီၣ်တတဲာ်တီၤဖိ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ, ကျီသံၣ်ကျီဝၣ်နီၤ တ့ထီၣ်ဝဲဃံးဃီဒီဖိနၤ, မၤသးခီၣ်ဒုးဖးထီတဖျၢၣ်ဒီးက့ၤတဲဝဲ. တဘျီန့ၣ်နီၤ စးထီၣ်ဖဲန့ၣ်နၤ အိၣ်ဝဲဖဲလီၤနီၤ, ဃုအီၣ်ဃးအီၣ်တၢ်မံၤလၢ်နၤ ဃုအီၣ်ညၣ်ဃုအီၣ်ဒ့ၣ်နီၤ, မၤဒ်သိးအဝဲသ့ၣ်အလုၢ်အလၢ်လၢညါဃုအီၣ်ဃးအီၣ်တၢ်အသိးလီၤတဲဝဲ. တသီဘၣ်တသီ, တသီဘၣ်တသီနီၤ, ပှၤတၢ်တနံၤတဘၣ်လၢတၢ်အီၣ်တၢ်အီလၢာ်ပူၤနၤဧၢတဲဝဲ. တၢ်အီၣ်တၢ်အီလၢာ်ဘျီန့ၣ်နၤ ကဲန့ၣ် ဖိၣ်ဃဲဖါတၢ်နၢၤတဲဝဲ ကဲခွါဧၢ, တနံၤညါန့ၣ် ပကဟးအီၣ်ပှၢ်ဒုးယံာ်တစဲးဖိ, မၢဝဲဒၣ်နဒ့မုၣ်န့ၣ်နီၤ အိၣ်တ့ၢ်လီၢ်ခံန့ၣ်, ဘီးထီၣ်က့ၤဃီန့ၣ်မ့ၢ်နီၤ, တလိၣ်ဟးကၠိဟးစဲးနီၣ်ကၠိတဂ့ၤအီၤ. တဘျီန့ၣ်နီၤ တဲကျၢၤဝဲဒ့မုၣ်န့ၣ်နီၤ ဖဲပလဲၤလီၢ်ခံန့ၣ် ထုးထီၣ်က့ၤဃီန့ၣ်နီၤ ပ့ၤကဟးကျဲန့ၣ်, တဘျီန့ၣ်ဒီး မ့ၢ်ဘၣ်တဲလၢဖုၣ်န့ၣ်နီၤ တၢ်တနံၤန့ၣ်နီၤ ခဲန့ၣ် ဖိၣ်ဃဲဖါတၢ်နၢၤဒီး ကၠီၤပၤဖိခွါန့ၣ် ဝံထီၣ်ဒီးပျၢ်တဃဲၤလီၤန့ၣ် ထီၣ်ဖဲသံၣ်ဘိးဘၣ်ပူၤလီၤတဲဝဲ. ကလူးတရီးဝဲဘျီညါမၤသးလၢဒိၣ်ဒိၣ်လီၤမ့ၢ်နီၤ, ဘၣ်မနုၤဃိလဲၣ်, မ့ၢ်ဒိၣ်ဒီးအိၣ်ဘှံးအိၣ်သါဘၣ်ဒီးအီၣ်ဘၣ်ဒီးအသီအါထီၣ်က့ၤ ထီၣ်စိာ်ဝဲဖဲထံကျိကပၤန့ၣ်နီၤ တဘိဘိတယံၤယံၤ တဘိဘိတယံၤယံၤနီၤ ပှၤတဘျီန့ၣ်နီၤ နၢ်ဟူထီၣ်ဝဲလၢထီၣ်မံၤကိးတဒုဒီး ထီၣ်မံၤကိးမး ခရူ ခရူနၤဧၢ, အပှၤကွၢ် တၢ်ဒုးတဘၣ်ဒီးထီၣ်မံၤဖးဒိၣ်ဒုညါသု, ကဲကဲကဲ အဝဲန့ၣ်နီၤ ဃဲၤဒုအိၣ်လီၤ. ဃဲၤအိၣ်န့ၣ် နခးနပျၢ်န့ၣ်နီၤ သးကတ့ထီၣ်ဘီ သးကဆီထီၣ်ဝဲ ပကတဲမးနီၤ ဃဲၤဖဲဝၣ်ခိၣ်ထီၣ်အံၤ သးကဖိးတံၢ်ဃာ်သိးဘီန့ၣ်, နဲနခိးခးတအံၤဃာ်ဝဲသးနၢ်ပှၢ်ဒီးပျၢ်န့ၣ်နၤဧၢ. တ့လီၤသးဘၣ်နၢ်ဘၣ်နၢ်နီၤ ဖိၣ်ဃဲဖးတၢ်န့ၣ်ဒီး တ့ထီၣ်ဝဲဘီဒီးဃဲၤမတၤဝံၤလီၤန့ၣ် တဲဝဲ. ကဲခွါဧၢ ထီၣ်ယၢ်ခီယၢ်ခီနီၤ မ့မ့ၢ်ဖါတံၢ်ဒုး ကးဘိးဘိးတဂ့ၤအီၤ တၢ်သ့ၣ်တဖၣ်ချ့မး. တဘျီန့ၣ်နီၤ ထီၣ်လံ ယၢ်ခီ ယၢ်ခီ ယၢ်ခီနီၤ ထီၣ်ဝဲတဖျၢၣ်ဖိနၤဧၢ ထီၣ်မံဒုးကလီၤတၢ်ဖဲထံကျိနံၤန့ၣ် မၤသးကပ့ၤအါမးတဲဝဲ. ပှၤတဘျီန့ၣ်နီၤ ကပ့ၤဒီဒုနၤဧၢ ကိးမးခရူခရူဘျီန့ၣ် တဖျၢၣ်ဖိနၤ ကသၣ်သဖိမၤစွံစွံတဲဝဲ ပှၤဖးဒိၣ်ဒုညါနၤဧၢတဲဝဲ. ပှၤတဘျီန့ၣ်နီၤ ခံဂၤန့ၣ်နၤ ဝၤစုဝၤခီၣ်နီၤ ပျးစုပျးခီၣ်နၤဧၢ လၢဖိၣ်ဃဲဖးတၢ်နၢၤန့ၣ်နီၤ ကွံာ်တၢ်အံၤဃာ်ဖဲကိးဘိခီၣ်ထံးဒီးဘီန့ၣ် စီၤပၤဖိခွါစုဘျၢယံၤ စုဆူၣ်ဒီးယံၤနၤဧၢတဲဝဲ. ဖံးထီၣ်ဝဲပျၢ်န့ၣ် တီတီဖဲထီၣ်မံဒုန့ၣ်နီၤ စုကဆိးသးနါပှၢ်န့ၣ် ကၠီကလးလီၤန့ၣ် ပှၤဂဲၤထၢၣ်ပှၢ်တရူးထီၣ်သးနၤဧၢတဲဝဲ. ပှၤဂဲၤထၢၣ်တရူးထီၣ်သးနာ်က့န့ၣ်နီၤ ပှၤဘၣ်ကဲးဖိတလၢနၤဧၢတဲဝဲ. စံၣ်တကုာ်နၤဧၢ ခိၣ်တဂၢၢ်ခံတဂၢၢ်လၢၤဘၣ်နီၤ တဲဒီးသ့ၣ်တၢ်ဒီးဝၣ်ဝဲနၤဧၢ တဖျၢၣ်ဖိနၤခရူခရူနီၤ ထီၣ်မံဒုန့ၣ်သံလီၤကဲဒၣ်ဖးနၤဧၢ ပှၤမၤသးဖါတံၢ်ထီၣ်ကယီကယီဒ်န့ၣ်တဲဝဲ. ပှၤခံဂၤန့ၣ်နၤဧၢ နံၤထီၣ်ကမူကမူကမူနီၤ ပှၤတဘျီန့ၣ် တွံၢ်လံနၤဧၢ ဖဲတွံၢ်သ့ဃၢၤဝဲထီၣ်မံဆၢကတီၢ်န့ၣ်နီၤ ပကတဲဒီးလၢဝဲဒၣ်နီၢ်ထီခိၣ်တဘျီဒီး နီၢ်ထီခိၣ်န့ၣ်တၢ်ပှၤနၢ်ဟူထီၣ်လၢဖံသးပှၢ်ကိးတၢ်တဂၤနၤဧၢ ဖံလံၤ ဖံလံၤ ဒီးဖျီ ဒဲကစၢ်အိၣ်နီတဂၤဒီး ပှၤနီၢ်ထီခိၣ်န့ၣ်လီၤ ဒၢးပူၤန့ၣ်နီၤ ပှၤနီၣ်ဝဲလၢအဝၤအဝၤဝဲလဲၣ်နီၤ နီၣ်ဝဲလၢစီၤပၤဖိခွါဒီး ပကတဲမးနၤ ဖါတၢ်နၢၤတဲအီၤန့ၣ်လီၤန့ၣ်တဲဝဲ တကွီၢ်ဆၢတၢ်ဘၣ်နၤဧၢ အိၣ်ဃဲဒီးယလီၤတဲဝဲ ကွၢ်လီၤကၠိတၢ်ဃဲ ဃဲဃဲနီၤ တဘျီန့ၣ်နၤဧၢတဲဝဲ ထံၣ်လၢဖံသးပှၢ်တဂၤနၤဧၢ ပျိၢ်တကူာ်နီၤ ဟးထီၣ်ဘီနီၣ်ထီတကူာ်တဲဝဲ ခီၣ်ဖံးတပၣ်မတၤတပၣ်နီၤ ဆ့ကၤဒုး မၤသးလီၢ်လံၤဖီဃာ်လၢာ်လံတဲဝဲ မၤသးမဲသူနၤဧၢ ဒ်သိးမဲသူဒီးသွဲၣ်လးဝဲတဘျုးန့ၣ်မ့ၢ်နီၤ တဘျီန့ၣ်နၤ ကိးကၠိနၤနၤ ဖံလံၤဖဲလဲၣ်ဖံလံၤ နအိၣ်ဒၣ်ဘိဒီးဖံတၢ်လီၢ်တၢ်ကျဲလီၤ တၢ်ဒဲကစၢ်အိၣ်နီတဂၤဒီး ပှၤတဘျီန့ၣ်နီၤ ခဲန့ၣ်နၤ ဘၣ်ဃးလၢဖိၣ်ဃဲဖါတၢ်နၢၤနီၤ ဒီးစီၤပၤဖိကျါန့ၣ်တဲဝဲ အကလုၢ်သီၣ်ထီၣ်လံနီၤ ဒ့မုၣ်ဧၢ နဝဲဒုးန့ၢ်တဒုဒီးပရံဘၣ်တဲဝဲ ပှၤတုၤလၢနၢ်ဟူထီၣ်ဝဲနီၤ စီၤပၤဖိခွါဒီးဖါတၢ်နၢၤကလုၢ်လီၤန့ၣ်တဲဝဲ ဖံသးပှၢ်တဂၤန့ၣ်နီၤ ဘၣ်ဃးလၢ နီၢ်ထီခိၣ်န့ၣ်တဲဝဲ ကွၢ်လီၤဝဲန့ၣ် တထံၣ်ဝဲလၢၤဘၣ်တဲဝဲ ဒီးညီလီၤဃီလီၤ ပှၤတဘျီန့ၣ်ကွၢ်ဃီန့ၣ် ဒီးတၢ်အဲၣ်တီဒီး ဖိၣ်ဃဲဖါတၢ်နၢၤဟဲက့ၤယီၤထီၣ်ဖးဒိၣ်ဒုနၤ ပှၤဟဲက့ၤယီၤတၢ်အၢလီၤ ဖဲပကတဲတၢ်ကပၤန့ၣ်ဃဲ တၢ်ဝဲသ့ၣ်ဟံၣ်ဒီးဘိးဒီးထံဘိးဒီးနိန့ၣ်လီၤန့ၣ် ကိၢ်လီၤကါလီၤကန့ၣ်အညၣ်လီၤနီၤ တဘျီန့ၣ်နီၤ လၢသးဃံဒီးသးဃံလၢကၢ်အီၤတကၢ်လီၤတဲဝဲ ဖဲသးဃံတၢ်ညၣ်နီၤ ကၢ်အီၤတၢ်ညၣ်ဆၢကတီၢ်န့ၣ် စီၤပၤဖိခွါန့ၣ်ကွၢ်ဃီဝဲနီၢ်ထီခိၣ်န့ၣ်နၤ ဒီးဖျီဒ့မုၣ် တနံၤညါကွၢ်နၤလီၤ တသီၣ်တသဲနၤဧၢ လီၤဂာ်လီၤတူၢ်လီၤဆီဘၣ်ကၠီကယီယီလဲၣ် ပှၤတမ့ၢ်ဘၣ်ယီ လီၤတူၢ်လီၤဆီဘၣ်သးခါဒုးဖး ပကတဲမးနီၤ ဖီလာ်ဆီညါနၤဧၢ ကတဲနၤခဲလီၤတဲဝဲ ယၤယၤတဲကွၢ်ယၤ စီၤပၤဖိခွါသးဃံဘၣ်ထီၣ်ညၣ်ဃဲ ဃဲဃဲ ဖဲနသုတဟဲက့ၤဒံးဘၣ်န့ၣ် ဖံသးပှၢ်တဂၤ ဖံသးပှၢ်တဂၤန့ၣ် သးပှၢ်ဖးဒိၣ်လံနၤဧၢ အမဲသူနၤဧၢ ပျိၢ်တကူာ်သးပှၢ်ဖးဒိၣ်ညါနၤ ကၠီဒီးဘီနီၣ်ထီၣ်တကူာ်နၤဧၢ ကိးသးဧၢဖံလံၤ ဧၢဖံလံၤ သနာ်က့န့ၣ် သးတကိးဆၢဘၣ်နီၤ သနာ်က့န့ၣ်နၤ နၢ်ဟူလီၤနသုကလုၢ်လီၤနၤ ဖံသးပှၢ်တဂၤဖဲဟံၣ်ခီၣ်ထံးဒီးလီၤမၢ်ဂၤတံၢ်ယၤတဘၣ်ဘၣ်နၤ ပှ့ၤတဘျီန့ၣ်နီၤ ဖိၣ်ဃဲဖးတၢ်နၢၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနၤ ပှၤသံဒိၣ်ပှၢ်ဒိၣ်ဝံၤ ကိးဆၢကြီတၢ်တဂ့ၤ ဘၣ်ကြီတၢ်ဝံတၢ်နါတၢ်လၢတဂ့ၤတဝါဘၣ် လီၢ်ကျဲဘူးထီၣ်ဘူးလီၤဒီးတဲတဘၣ်လီၤယံၢ်ဘၣ်နၤဧၢ ကဲကဲကဲ တနၤညါအံၤန့ၣ် မုၢ်တဟါဒံးဘၣ်န့ၣ် ပကအီၣ်ဆိအီဆိတၢ်လီၤန့ၣ် ပကဘီတဃီန့ၣ် ပကအိၣ်လၢဒၢးကိၢ်လီၤ တဘျီန့ၣ်နီၤ ဒ်သိးဖိၣ်ဃဲဖးတၢ်နၢၤနီၤ ဒိလီၤလၢသံၣ်ပူၤပှၢ်ပူၤအသိးန့ၣ် တဲဝဲ တဲဝဲန့ၣ် စီၤပၤဖိခွါကနၣ်ဝဲလီၤတဲဝဲ တဘျီန့ၣ်နီၤ မၤမံထီၣ်က့ၤဝဲတၢ်ဖံးတၢ်ညၣ်မတၤဝံၤလၢာ်လီၤန့ၣ် ကၠီထီၣ်ဝဲလၢဒဲပူၤန့ၣ်မ့ၢ်နီၤ တဘျီန့ၣ်နီၤ အိၣ်ဘှံးအိၣ်သါနၤ အီၣ်တၢ်အီတၢ်လီၤန့ၣ် အိၣ်မးဘှ့ၣ်ယၢ ဖိၣ်ဃဲဖးတၢ်နၢၤန့ၣ် အိၣ်သၣ်လၢ်ဝဲန့ၣ်နီၤ တၢ်သူၣ်ထီၣ်အခီၣ်ဖးထီညါဒီး စီၤပၤဖိခွါဒီး နီၢ်ထီခိၣ်န့ၣ်နီၤ အိၣ်ဝဲဒၣ်ပကတဲမးနီၤ ဒၢးကိၢ်န့ၣ်တဲဝဲ တဘျီန့ၣ်နၤ တၢ်ခီၣ်လီၢ်သီၣ်လံတဲဝဲ မုၢ်ဟါလီၤတုၤသီၣ်သီၣ်လီၤနၤဧၢ တၢ်ခီၣ်လီၢ်သီၣ်ပြီ ပြီ ပြီ ပြီနၤဧၢ ပှၤတဘျီန့ၣ် ဖိၣ်ဃဲဖးတၢ်နၢၤန့ၣ် ကကၠီခိၣ်လံနၤဧၢ ဖီထီၣ်ဝဲဒီတဘ့ၣ်ဃဲ ဃဲဃဲနၤ ပှၤတဘျီန့ၣ် စီၤပၤဖိခွါန့ၣ်နီၤ အုၣ်ထီၣ်ဝဲတကါကွၢ်ကျါနၤ ဟ့ၣ်ဟ့ၣ်ကွၢ်နနၢ်ဟူဧါ တၢ်ခီၣ်လီၢ်သီၣ်လီၤ သဲတဂ့ၤ သဲတဂ့ၤကွၢ်နၢ်ဟူနၢ်ဟူ သီၣ်သဲန့ၣ်နီၤ အိၣ်ခိးကနၣ်ဆိဒံးတဲဝဲ ပှၤတဘျီန့ၣ် တၢ်ခီၣ်လီၢ်န့ၣ် ဟဲဘူးလီၤလၢဃီထံးခိၣ်န့ၣ်ဝဲ ဖံလံၤ ပှၤဖံလီၤဘဲရၤမး သုကါအီၣ်တၢ်ကနၢမူနၢဃ့ဘၣ်ဒီးယ့ၢ်လီၤနၤ စ့လီၤဃီတဘျီဘၣ်လဲၣ် ဖံလံၤနီၤ ကအီၣ်ကွၢ်တၢ်ညၣ်နီတလိၣ် ဖံန့ၣ်အိၣ်တၢ်လီၢ်ဖဲန့ၣ်လီၤ အိၣ်တဂၤလီၤနီၤ သူၣ်က့သးပှၢ်လံနၤဧၢ, လဲၤတဘၣ်က့ၤတဘၣ်နီၤ သနာ်က့လဲၤအိၣ်သကိးဖံယံၤမီၤဒၣ် ပှၤသုကၢ်တၢ်ညၣ်ခဲယၤ နၢမူနၢဃ့ၢ်နၤ ဖံအိၣ်ကၠိအိၣ်ကဲတသ့လၢၤဘၣ် ဖံလံၤ, မၤကွၢ်နီၣ်တလိၣ်ခံလိၣ်ဘိဖံလံၤ ပှၤတဘျီန့ၣ် ဖိၣ်ဃဲဖးတၢ်နၢၤကနၣ်ယၢ်ခီ ယၢ်ခီ ယၢ်ခီနၤ, ခဲန့ၣ် စီၤပၤဖိခွါန့ၣ် လၢကတဲအီၤတၢ်ဝဲနၤ ဖိၣ်ဃဲဖးတၢ်နၢၤန့ၣ် ဖီၣ်ဃာ်ကိာ်ပူၤန့ၣ်, သဲတဂ့ၤခွါ အိၣ်ခိးကၠိ အိၣ်ခိးကၠိ, ပှၤတဘျီန့ၣ် ဖံသးပှၢ်န့ၣ် တဲထီၣ်တၢ်ဒ်သိးလီၢ်လီၢ်တဝီခံဝီဘျီန့ၣ်, ဖိၣ်ဃဲဖးတၢ်နၢၤတဲဝဲသဲတဂ့ၤအီၤ, ဘၣ်နီတမံၤဘၣ်ကွၢ်, ဖံထီၣ်ဘၣ်နပျၢ်ဘုးဘုးန့ၣ်ဝံၤလီၤတဲဝဲ တဘျီန့ၣ်နၤ စီၤပၤဖိခွါန့ၣ်နီၤ တၢ်အိၣ်ဝဲပျၢ် ဖိၣ်ဃဲဖးတၢ်နၢၤပျၢ်လီၢ်လံၤတဘ့ၣ်လီၤတဲဝဲ, ဖီၣ်ထီၣ်ဒီးပျၢ်ဃဲဃဲဃဲဘျီန့ၣ်, ဖိၣ်ဃဲဖးတၢ်နၢၤန့ၣ် တဲအီၤတၢ်ဒီးက့ၤလီၤတဲဝဲ, အါ ပှၤဖံ, အဝဲဟဲလီန့ၢ်ပှၤတဂ့ၤအီၤဖံဧၢ, တၢ်လီၢ်တၢ်ကျဲဒီးအံၤ တထံၣ်ပှၤခူပှၤကညီခီၣ်လီၢ် ထံၣ်ပှၤလ့ၣ်လိၤလ့ၣ်ထီၣ်, ပအိၣ်ဒၣ်လၢသံဒိၣ်ပှၢ်ဒိၣ်လီၤဖံဧၢ, နတၢ်လဲၤအိၣ်လဲၣ် နတၢ်က့ၤအိၣ်က့ၤဖံ အါ ပှၤဖံလံ, ဖံလီၤဘဲရၤမး, နမ့ၢ်တနာ်ယၤဘၣ်န့ၣ်နီၤ အံၤလီၤဖဲထံကျိလိၤလိၤန့ၣ်ဖံလံ, သနာ်က့န့ၣ်နီၤ နကထံၣ်ဒီးပှၤဒဲဖဲဖျၢၣ်, ဒဲဖျၢၣ်န့ၣ်ဖံဒဲလီၤမးနီၤ ဖံအိၣ်တဂၤလီၤ, လၢညါခါန့ၣ်နီၤ ဖံအိၣ်န့ၣ်တၢ်လီၢ်တဝီအိၣ်မူနီၢ်လီၤ လီၤတၢ်လၢလၢ်တီၤန့ၣ်မးနီၤ, သနာ်က့န့ၣ် ပှၤဒူဖိတဝီန့ၣ်နၤ ဆိကမိၣ်ကမၣ်ဖံလၢတၢ်ဝံတၢ်နါ တၢ်ယိၤတၢ်ပျဲ, တၢ်လၢတဂ့ၤတဝါမ့ၢ်အိၣ်ဒီးဖံဒီး အိၣ်ဖဲတဝီပူၤန့ၣ်နီၤ လၢခံပှၤနီၢ်ဟးထီၣ်ဖံလီၤဖံလံ, ဖံအိၣ်တဂၤလီၤဖဲန့ၣ် လဲၤအိၣ်သကိးဝဲဖံယံၤမီၤ, အံၤဒီးဘၣ်ဃးလၢသုအိၣ်တၢ်လီၢ်တၢ်ကျဲဝဲအံၤ, တဘူးဒီးပှၤခူပှၤကညီဘၣ်နီၤ နသုကသူဝဲဖျါအီၤဒ်လဲၣ်, ဃုာ်တၢ်လီၢ်တၢ်ကျဲဒီးအိၣ် လၢဖံတၢ်လီၢ်တၢ်ကျဲနီၤ အိၣ်ဒီးဘုဒီးဟုးဒီးဃုာ်လီၢ်လံၤမတၤ, ဖံဒီးသးပှၢ်လံ, မၤတဂၤလီၤလၢညါအီၣ်မးတလၢာ်ဘၣ်, လဲၤအိၣ်ဒီးဖံလၢန့ၣ်နီၤ အီၣ်ဘၣ်ဝံၣ်ဝံၣ်မံဘၣ်ဘျဲဘျဲ, ကွၢ်လၢကဂ့ၤအီၣ်ဂ့ၤအီန့ၣ် အိၣ်လၢပှဲၤလီၤဖံလံ, သနာ်က့န့ၣ်နၤ ပှၤဖံဟးလိာ်ကွဲတနံၤအံၤယံၤတလၢတစဲးဖိနၤဧၢ, တိၢ်နီၣ်ဒီးတၢ်လံၤမုၣ်ဖိတဂၤအံၤဒၣ်, အဲၣ်ဒိးပာ်သုလၢကစၢ်လံၤဒီးက့ၤ ဖံလံၤနၤ, ဖံတလံၣ်အီၣ်လီနၤဘၣ်မးနီၤ ဖံတဲညီနၤလိၤလိၤလီၤနၤ ပှၤတဘျီန့ၣ် ဖိၣ်ဃဲဖးတၢ်နၢၤန့ၣ် မ့ၢ်မ့ၢ်ဧါ တမ့ၢ်ဧါနီၤ ကနၣ်ထံၣ်တၢ်ယၢ်ခီယၢ်ခီနၤ, အါ ပှၤဖံဧၢ, လံၣ်အီၣ်တၢ်တဂ့ၤအီၤဖံ, သူၣ်က့သးပှၢ်လံ လံၣ်အီၣ်တၢ်တဂ့ၤဘၣ်နၤ, အါလါ ဖံလံၤ, ဖံတလံၣ်အီၣ်နၤဘၣ် ဖံတဲ, ပှၤတဘျီန့ၣ်နီၤ ဖိၣ်ဃဲဖးတၢ်နၢၤန့ၣ်နၤဧၢ, ကဲဖံမ့မ့ၢ်ဒ်န့ၣ်, ယကတၢၢ်လီၤတၢ်ညၣ်ဒံးလီၤဖံဧၢ ယကစံၣ်လီၤဘၣ်, အါလါ နၤတလိၣ်တၢၢ်လီၤတၢ်ညၣ်ဘၣ် ဘၣ်အၢဒီးဖံ, ဖံလံၤမးနီၤ, ပကအီၣ်ဘၣ်ဒီးဟီၣ်ခိၣ်ဟီၣ်ခိၣ်ဒီး သ့ၣ်လၣ်အူဝၣ်လၣ်အူသ့ၣ်ဒ့ဝၣ်ဒ့ဖံလံၤ ကဲလီၤလၢနဃီဖံလံၤ, ဖံကလဲၤထီၣ်အိၣ်သကိးသုစဲးဖိမးနီၤ ပှၤတဘျီန့ၣ်နၤ ပှၤဖိၣ်ဃဲဖးတၢ်နၢၤတဲဝဲကဲဖံဧၢ, တဲနၤနကနၣ်ယၤဖံ, အံၤနီၤ ယကိးယနီၤန့ၣ်ဘီခးဒီးပျၢ်ဖံဧၢ, ပှၤတဘျီန့ၣ်နီၤ ကလုၢ်န့ၣ်မၤသးသီၣ်ဒ်သိးပှၤသူၣ်ထီၣ်သးဟ့တၢ်ကယီကယီနၤဧၢ, အၢယၤ အၢယၤဖံလံၤ, မ့မ့ၢ်ဒ်န့ၣ် ခဲမုၢ်ဆ့ၣ်န့ၣ်, လဲၤအိၣ်သကိးဖံတပှၢ်တၢၢ်နီၤ, လီၤဖဲလၤခီလိၤလိၤန့ၣ် နဘၣ်လဲၤပှၢ်ဖိတဘ့ၣ်ခံဘ့ၣ်တုၤဖံတၢ်လီၢ်တၢ်ကျဲလီၤဖံလံၤ, အၢယၤ အၢယၤ, တၢၢ်လီၤန့ၣ် တၢၢ်လီၤအညၣ်လၢဒိၣ်ဒိၣ်အီၤဖံလံၤ အၢ အၢ ဖံ ယကတၢၢ်လီၤ ယကတၢၢ်လီၤ, ပှၤတဘျီန့ၣ် ဖိၣ်ဃဲဖးတၢ်နၢၤန့ၣ် လဲၤလၢဖးကပူၤန့ၣ် ဟံးန့ၢ်ဝဲတၢ်ညၣ်လၢဒိၣ်ဒိၣ် ဒိၣ်ဒိၣ်တလိၣ်တဝဲ, တဘျီန့ၣ်တၢၢ်လီၤဝဲဖီလာ်နီၤ လၢတၢၢ်လီၤဝဲဖီလာ်ဘျီန့ၣ်တဝဲ, အၢ တၢ်ဘျုးလီၤဖံလံၤ, ပှၤတဘျီန့ၣ်နၤ ခီလီၢ်န့ၣ်က့ၤဖဲလၤခီနီၤ တဖျဲယါဘိတဝဲ, လီၤမၢ်လီၤယလီၤနၤ ပှၤလီၤမၢ်လီၤနၤဧၢ, စီၤပၤဖိခွါန့ၣ်နီၤ ကွၢ်ထံဝဲဖိၣ်ဃဲဖးတၢ်နၢၤန့ၣ်, အပှၤခွါဧၢ ဘၣ်ကြီဖံသးပှၢ်ဒီးတဲတဘၣ်လီၤက့ဘၣ်နၤ, တ့လီၤတံၢ်တဘၣ်ဝဲခွါဧၢ, သနာ်က့မုၢ်အိၣ်လါတအိၣ်ဝဲဒ်အံၤ ကံၣ်လီၤတဂ့ၤန့ၣ်ဂ့ၤကတၢၢ်လီၤ, မုၢ်မ့ၢ်အိၣ်လါမ့ၢ်အိၣ်န့ၣ် ပကလဲၤလီၤစါကွၢ်တၢ်ဒ်, နမါ နမါဝဲလဲၣ်နီၤ နဖိသၣ်မုၣ်ဒုး နဒ့မုၣ်ဒုးပာ်တ့ၢ်အီၤတဂၤတသ့လၢၤဘၣ်, နီၢ်ပိာ်မုၣ်ပိာ်မၢၤမးနီၤ အၢယၤ အၢယၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ် စီၤပၤဖိခွါန့ၣ်နီၤ အိၣ်ခိးက့ၤတၢ်တဖျဲယါဖိဒီးဖိၣ်ဃဲဖးတၢ်နၢၤန့ၣ် လီၤတူၢ်လီၤဆီတအိၣ်နီတမံၤလီၤန့ၣ်, က့ၤမံဝဲလၢအဒ့မုၣ်ကပၤန့ၣ်လီၤ. ပှၤ ပှဲၤနၣ်ရံၣ်ပှဲၤနၢ်ဖီလဲၣ် တဲတဘၣ်ဘၣ်နၤဧၢတဝဲ, ပှၤတဘျီန့ၣ်နၤဧၢ လီၤဂာ်ဒ်သိးပကတဲမးနီၤ ဖိၣ်ဃဲဖးတၢ်နၢၤန့ၣ် နီၣ်ဆိသးတဝဲ နီၣ်ဆိသးလီၤန့ၣ်နီၤ လီၤဂာ်တၢ်တရူးဝဲဒၣ်ဒဲန့ၣ်တဝဲ, ဟိးမးယီၤယုၢ်ယီၤယုၢ်နီၤ, ပှၤဖိၣ်ဃဲဖးတၢ်နၢၤန့ၣ် ဆိကမိၣ်ယီၤလီၤလီၤ ဟီၣ်ခိၣ်ဃိးကလံၤဟဲဒုးမ့ၢ်ဝဲလဲၣ်, ဂဲၤဆၢထၢၣ်ကၠီၣ်ထံသးလီၤန့ၣ် ကွၢ်ကိၢ်ကွၢ်ဃၢၤကလံၤတဟဲဘၣ်တဝဲ, ပှၤဒဲန့ၣ်ဟိးဆူၣ်ထီၣ်တဝဲ, ဟိးဆူၣ်ဘျီန့ၣ်နီၤ ကွၢ်လီၤဝဲဒၣ်လၢဟံၣ်ဖၢလာ်နၤဧၢ, န့ၢ်ကဒါဝဲလၢပကတဲမးနီၤ နီၣ်ထီခိၣ်ဒီးစီၤပၤဖိခွါမံလီၤတဝဲ အၢ အၢ ပြံဒုဘၣ်တဝဲ သနာ်က့ဒိးန့ၢ်ဖံသးပှၢ်တဂၤဒ်တဝဲ ဘၣ်ကြီဖံသးပှၢ်တဂၤလံ ဒီးတဲတဘၣ်ဘၣ်နၤဧၢ, မဲာ်သၣ်ချံဃီအိၣ်တဝဲ, ကိးဖုရူနၢ်ဖးရၣ်နၤဧၢ စုမ့ၢ်ဖးထီတဝဲ, ပှၤတရူးဒဲန့ၣ် ဟိးမးယီၤယုၢ်ယီၤယုၢ်နၤဧၢ, ပှၤတဘျီန့ၣ် ဖိၣ်ဃဲဖးတၢ်နၢၤန့ၣ်နၤဧၢ, ကိးခူသူၣ်ဝဲစီၤပၤဖိခွါန့ၣ် ဟုခွါ ဟုခွါနၤ, နၢ်ဟူနၢ်ဟူခွါ, ထုးထီၣ်တပျၢ် ထုးထီၣ်တပျၢ်နီၤ ထုးထီၣ်တပျၢ်နီၤ, အိၣ်ဖဲနမံဖဲလာ်လီၤခွါ အိၣ်ဖဲနမံဖဲလာ်လီၤဝဲ. ပှၤတဘျီန့ၣ်ဒၣ် တၢ်နါမုၣ်ပှၢ်နီၤ တၢ်ဒဲပကတဲမးနီၤ ခီၣ်ထီနာ်က့သ့ၣ်တမ့ၢ်လၢတ့ဝဲကျၢၤကျၢၤဒီးတမ့ၢ်ယီၤယ့ၢ်ဘၣ်, ပာ်လီၤသးဂံၢ်ဘါဂ့ၤထီၣ်လီၤကဖျိးစဲးဖျိးဝဲလီၤမးနီၤ. ပှၤတဘျီန့ၣ် လီၤပှီၢ်လံနၤဧၢ, ပြၤ, ယကအီၣ် ယကအီၣ်လၢပိာ်မုၣ်တဂၤန့ၣ်, ပှၤတဘျီန့ၣ် ဖိၣ်ဃဲဖးတၢ်န့ၣ်ဒီး ဖိတၢ်အၢလံတၢ်နါမုၣ်ဂၤန့ၣ်နၤ, ပှၤအိၣ်သးလၢပှၢ်န့ၣ်နၤ, ပှၤ ဘျီန့ၣ်နီၤ ကနအိၣ်လီၤသးဖိၣ်ဃဲဖးတၢ်န့ၣ်လံ, ပှၤဖိၣ်ဃဲဖးတၢ်န့ၣ် ဂ့ၤဂ့ၤနီၤယလီၤဝဲ. ပှၤစီၤပၤဖိခွါနာ်က့သ့ၣ်န့ၣ် ကခးဝဲတၢ်နါန့ၣ်နၤဧၢ, ဆိကမိၣ်သးကဘၣ်ဝဲဒၣ်လၢပကတဲမးနီၤ, အတကိးလီၤ ဘၣ်ယိၣ်ဝဲဒ်န့ၣ်လီၤန့ၣ်, ကဲဒ့မုၣ်ဧၢ ဟးနီၣ်ကၠိတဂ့ၤနီၤ အိၣ်ဖဲကဲလံတဲဝဲ. ပှၤစီၤပၤဖိခွါန့ၣ်ဒီး ဖိတက့ၢ်လီၤနၤ ခံဂၤတဂၤနၤဧၢတဲဝဲ. ထိလံနၤ သီၣ်မၤပံၤပိာ်ပာ်နၤဧၢ, နၤထိယၤထိ နၤထိယၤထိနၤ, ပှၤတၢ်နါမုၣ်ပှၢ်တဂၤမးတဲလၢဖုၣ်န့ၣ်နီၤ ပှၤဂ့ၤဂ့ၤဘါဂ့ၤနီၤယ့ၢ်တဲဝဲ. ပှၤတဘျီန့ၣ်ထိတဖျၢၣ်ဖိနၤဧၢတဲဝဲ. ပှၤဖိၣ်ဃဲဖးတၢ်နၢၤဒီး စီၤပၤဖိခွါန့ၣ်တဲဝဲ, ဂံၢ်တနၢၤဝဲ တၢ်နါမုၣ်ပှၢ်တဂၤန့ၣ်ဘၣ်တဲဝဲ. ပှၤလီၤဘှံးလံ တၢ်နါမုၣ်ပှၢ်ကတဖိဝဲနီၣ်ထီခိၣ်န့ၣ် စီၤပၤဖိခွါဒီး ဖိၣ်ဃဲဖးတၢ်နၢၤဒီး ပျံၤဝဲခီၣ်ခံခီန့ၣ်ဆီတၢ်, လီၤကြၤဝဲန့ၣ် ပြၤ, ပှၤထိပှၤဃာ်ဝဲခီၣ်န့ၣ် ဘၣ်ဝဲဖိၣ်ဃဲဖးတၢ်နၢၤဒီး မဲာ်သၣ်ဒီး စီၤပၤဖိခွါမဲာ်သၣ်န့ၣ် ထီၣ်ထးထီၣ်ထးတၢ်. ပှၤကတဖိဝဲထံၣ်ဒီး ပှၤဖိၣ်ဃဲဖးတၢ်နၢၤဒီး ပကတဲမးနီၤ စီၤပၤဖိခွါလိာ်ပျံၤဝဲယီၢ်ဒ့န့ၣ် နပှၤထိထီၣ်လံတဲဝဲ. ကနိကနိတဖျၢၣ်လီၤန့ၣ်နီၤ, ဖိၣ်ဃဲဖးတၢ်နၢၤဒီး စီၤပၤဖိခွါန့ၣ်နီၤ အဂံၢ်တနၢၤလၢၤဘၣ်တဲဝဲ. တဘျီနီၤ လဲၤဝဲဘူးထီၣ်လၢပကတဲမးနီၤ အဝဲဒၣ်ဖးဖးဝဲလဲၣ်နီၤ နီၣ်ထီခိၣ်လီၤန့ၣ်, နီၣ်ထီခိၣ်ထုးထီၣ်ဒီး ပကတဲနီၤ သ့ၣ်ကုာ်တကုာ်နၤဧၢ တၢ်ယၢ်ဖဲဃိသၣ်ဃဲန့ၣ်အထးနၤ, ပှၤခိၣ်တဆ့န့ၣ်နီၤယလီၤနၤ တဖိဝဲနီၣ်ထီခိၣ်ပိာ်ကတုၤလံတဲဝဲ. တဘျီန့ၣ်နီၤ ဘီဖးထီတဘ့ၣ်န့ၣ် အိၣ်ဝဲလဲၤတဲတဘၣ်ဘၣ်နၤဧၢတဲဝဲ. တီတီဖဲတၢ်နါမုၣ်ပှၢ်န့ၣ် ကိာ်ဘိခီၣ်ထံးန့ၣ် ဖြီကလးနၤဧၢ. ပှၤတဘျီတၢ်နါမုၣ်ပှၢ်န့ၣ် ကိးပသူလံနီၤ, ပှၤကိးပသူဒီးကိးပသူ, တဘျီန့ၣ်နၤ ဟဲလၢတၢ်ပှၢ်ယီၤပူၤန့ၣ်ခံဂၤတဲဝဲ. ပှၤတီတံၢ်နၤဧၢခံဂၤတဲဝဲ, ဝံတပျၢ်နၤဧၢ ယီၢ်ဒ့လိာ်ဒီးဃဲၤတဂၤတဘ့ၣ်နၤဧၢတဲဝဲ. နထံၣ်ဘၣ်လံဧါတၢ်နါမုၣ်အံၤ, ဃုနၤတဘျုးနံၤတဘျုးသီနၤဧၢ, အီၣ်သူၣ်အီၣ်ကလီယဖိ အီၣ်သူၣ်အီၣ်ကလီယမါနၤဧၢ, လၢဃုဝဲနအိၣ်လံဟီမုၢ်နၤ. ပှၤတဘျီန့ၣ်နီၤ ဒွဲၣ်ကပီၤထီၣ်ပယၤတကွဲဘိန့ၣ် ကပြီၤဘုဘၣ်နၤဧၢ ကဲတၢ်ဖိဒိၣ်, ဟဲအိၣ်လၢဖါတံၢ်လီၢ်ခံ, ဖိဒိၣ်မုၣ် ဟဲသုးလၢဖါတံၢ်လီၢ်ခံတဲဝဲ. ပှၤတဘျီန့ၣ် သုးလၢဖါတံၢ်မီၤဆိခံဂၤလီၢ်ခံလီၤန့ၣ်နီၤ, ပှၤဖါတံၢ်မီၤဆိခံဂၤနၤ ထုးထီၣ်ဃဲၤလီၤန့ၣ်နၤဧၢ, ပှၤဂံၢ်ဂ့ၤဘါဂ့ၤဒီးယ့ၢ်နၤ, ပှၤဆိဒီးဆိနီၤ ကဆီဒူဒီးကွၢ်အိၣ်ဒီးယ့ၢ်လီၤတဲဝဲ. တဘျီန့ၣ် တၢ်နါမုၣ်ပှၢ်န့ၣ် ကိာ်ဘိန့ၣ်ဆးနၤဧၢ ဃိသၣ်ခံတိၤပြးတဲဝဲ. တဘျီန့ၣ် စုတနီၤခီနီၤလီၤန့ၣ် တၢ်နါမုၣ်ပှၢ်န့ၣ် သံက့ၤဖဲတဘျီဃီလီၤ. ပှၤမီၤဆိခံဂၤဂ့ၤဂ့ၤမးခိၣ်ဒီးယ့ၢ်လီၤနီၤ, မၤသးလၢတၢ်အီၣ်ဝဲအဖိမါတဂၤဝဲသးတမုာ်ဘၣ်နၤဧၢတဲဝဲ. ထုးထီၣ်က့ၤဃဲၤနၤ သးကယဲၢ်ဘျဲးအီၣ်ညၣ်ဒံးတဲဝဲ. ဟ့ဟိဟိဟိဒိၣ်ဖု မၤစိာ်တဂ့ၤ မၤစိာ်တဂ့ၤ မၤစိာ်တဂ့ၤ, တၢ်ဝံတၢ်နါသ့ၣ်တဖၣ်နၤ နမ့ၢ်အီၣ်ဘၣ်သ့ၣ်သွံအညၣ်ဒီး နကကဲထီၣ်ဒ်သိးအီၤလီၤ ဝံသးစူၤလီၤမၤတဂ့ၤနၤဧၢ. ပှၤသးတယုၢ်ဘၣ်သးဖိသးမါလၢာ်လံ, အီၣ်သ့ၣ်သးဖိသးမါနၤ. ပှၤတဘျီန့ၣ်နီၤ ဘၣ်ဃးလၢဖါတံၢ်မီၤဆိခံဂၤနီၤ တုၤလၢတၢ်နါတဒုန့ၣ်သံလီၤန့ၣ်တဲဝဲ. ကွၢ်ဃီၤကဒါဝဲလၢပကတဲမးနီၤ, စီၤပၤဖိခွါဒီးဖိၣ်ဃဲဖးတၢ်နၢၤဒီး ပကတဲမးနီၤ နီၣ်ထီခိၣ်န့ၣ်နီၤ, ပှၤမၤသးဒုၣ်ဒ့ဒုဆံးန့ၣ် ပကတဲမးနီၤ မီၤဆိခံဂၤန့ၣ်တဲဝဲ. ဒီးဖျီၣ်တၢ်ဖိဒိၣ်မုၣ်ဖိဒိၣ်ခွါသုတၢ်အံၤလၢသံဒိၣ်ပှၢ်ဒိၣ်ပူၤနၤ, ပှၤတဲတဘၣ်လၢၤဘၣ် ဖါတံၢ်ဧၢ, ဒီးသုအိၣ်ဖဲလဲၣ်ဖါတံၢ် ဖဲတၢ်လီၢ်တၢ်ကျဲတီဒီးထံၣ်ဝဲညီနီတဂၤလဲၣ် အိၣ်န့ၣ်တသီခံသီလံနၤ. ပှၤပအိၣ်တၢ်လီၢ်လၢထံကျိလၤခီလိၤလိၤန့ၣ်, သနာ်က့န့ၣ် အိၣ်ဒီးတဝီဖိဖဲလၢၢ်မးနီၤ. သနာ်က့န့ၣ် ပတဝီန့ၣ်နီၤ သနာ်က့န့ၣ် ကိးလၢတဝီနီၤ သ့ၣ်ထီၣ်သ့ၣ်ထီၣ် ပကတဲမးနီၤ. အိ တဝီသ့ၣ်ထီၣ်ဒုးနၢ်ဟူဘၣ်နီတဘျီဘၣ်နၤ ဖါတံၢ်ဧၢ, ဖါတံၢ်ဝဲတဝီသ့ၣ်ထီၣ် တဝီသ့ၣ်ထီၣ်န့ၣ်လီၤတဲဝဲ. ခံမံၤတမံၤဒီးန့ၣ်နီၤ မ့ၢ်နသုဒ်လီၤဘၣ်တၢ်ကီတၢ်ခဲနၤဧၢ, ဟးတဘၣ်လဲၤတဘၣ်ဟီဒီး, အါ ပှၤဖါတံၢ်တဲန့ၣ်ဘၣ်နၤ. ပှၤတဘျီန့ၣ် ဖါတံၢ်မီၤဆိခံဂၤန့ၣ် ကနၣ်တၢ်ယၢ်ခီယၢ်ခီနၤ, ကဲကဲကဲ အဝဲမၤတဘၣ်နီၤ ခိၣ်ဘံၣ်ခိၣ်ဘၢလီၤဆိတၢ်နါမုၣ်ပှၢ်အံၤတဲဝဲ. တဘျီန့ၣ်နီၤ ဖါတံၢ်မီၤဆိခံဂၤနီၤ ဒီးဖိၣ်ဃဲဖးတၢ်နၢၤဒီး စီၤပၤဖိခွါန့ၣ်တဲဝဲ, ခူၣ်လီၤက့ၤဝဲပကတဲမးနီၤ တၢ်နါမုၣ်ပှၢ်တဂၤဘျီန့ၣ်တဲဝဲ, ဆ့ၣ်နီၤမၤက့ၤလီၤမ့ၣ်အူဖဲထံကျိန့ၣ်နီၤ ဖးဒိၣ်တပူၤတဲဝဲ. ဆ့ၣ်နီၤတဲတကိးတၢ်ဃဲဃဲဃဲ, အၢယၤအၢယၤကဲ မ့မ့ၢ်ဒ်န့ၣ် နသုလီၤဘၣ်တၢ်ကီတၢ်ခဲဟးဖျိးလၢသ့ၣ်ပူၤပှၢ်ပူၤ, ဘၣ်ဃးလၢနသုဂ့ၢ်သုကျိၤနီၤ တဲပျးဝဲဖါတံၢ်ပျၢ်ဖိဘၣ်ကသ့ဧါဒီး တဘျီန့ၣ်ဒီး စီၤပၤဖိခွါန့ၣ် စးထီၣ်တဲပျးဆိဝဲအဂ့ၢ်အကျိၤမးနီၤ ဘၣ်ထွဲလိာ်သးလၢနီၣ်ထီခိၣ်န့ၣ်တဲဝဲ. တဲပံၤအဝဲနီၢ်တတီၤ တတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်နီၤ. ပှၤဖါတံၢ်မီၤဆိဝဲတဲဝဲကဲ နသု တဲပှၤအီၣ်ပှၤကညီညၣ်တဝီလဲၣ်နၤဧၢ, သုက့ၤနဲၣ်ပှၤကျဲကဘၣ်ဒံးဧါဒီး အပှၤ နဲၣ်ဒုး နဲၣ်ကဘၣ်နၤဧၢ, ပှၤသီဒုးတဘိးဘၣ်ဖါတံၢ်ဧၢ, သနာ်က့ဒုးပှၤဘၣ်ဒီးက့ၤညီတကဲလီၤမးနၤ. တၢ်အံၤမ့ၢ်ဘၣ်တဲနဘၣ် သၢသီလွံၢ်သီဒံး ဘူးလီၤလၢအနွံဧါဖါတံၢ်တဲဝဲ. အိ နတၢ်န့ၣ်ဘူးလီၤလၢအနွံလီၤဒုး ဘၣ်ဒီး ပတၢ်လီၢ်တၢ်ကျဲဒုးတသ့ၣ်ညါဘၣ်နၤဧၢ, မ့ၢ်သ့ၣ်ညါဒုးကဟဲဖဲပဒူပတဝီလီၤ. ကဲ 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 ဖိဒိၣ်လၢနၤမး, သးဒုးဘၣ်တၢ်ကိးသးလၢဖးတၢ်နၢၤလီၤဒီး သနာ်က့ဒ်လဲၣ်ကီးလဲၣ်တဲတဘၣ်ဒီးယဲၢ်ဘၣ်ဒီး သးဒုးကိၢ်တိဃာ်သးအိၣ်တၢ်လီၢ်ယံၤမး ကွၢ်နီၣ်ဝဲသးဒူသးတဝီတဘၣ်လီၤဘၣ်နၤဧၢ. နာ်က့သ့ၣ်န့ၣ်နီၤ စးထီၣ်ဖဲသးသ့ၣ်ညါလီၤသးကယီကယီန့ၣ် သးသဝီဖျၢၣ်န့ၣ်နီၤ ပှၤဖိၣ်ဃဲန့ၣ် ပှၤတပာ်ဘၣ် ပှၤဘၣ်ယိၣ်လၢကဘၣ်ကူဘၣ်ဂာ်ဝါညီ သးမိၢ်သးပၢ်တအိၣ်လီၤဘၣ်လီၢ်ခံလီၤန့ၣ် ပှၤနီၢ်စံၣ်က့ၤသးလၢတဝီဃၢၤလီၤ. ပှၤဟ့ၣ်လီၤသးဒီး ပကတဲမးနီၤဃဲၤတဘ့ၣ်လီၤဒီး ဘုဘ့ၣ်လၢကသူၣ်အီၣ်ဖျးအီၣ်တၢ်အဂီၢ်န့ၣ်နီၤ ကအိၣ်ဖဲသၢပူလွံၢ်ပူဒ်န့ၣ်လီၤမးနီၤ. သနာ်က့နၤ စးထီၣ်ဖဲသးပကတဲမးနီၤသ့ၣ်ညါလီၤသးကယီလီၤန့ၣ် ပှၤနီၢ်စံၣ်သးသးစံၣ်လီၤ. သနာ်က့သးစံၣ်တသီဘၣ်တသီ တသီဘၣ်တသီနီၤ တုၤဝဲတၢ်လီၢ်တၢ်ကျဲနီၤ ဖဲအဝဲသးတူၢ်လိာ်ခီဆၢဝဲ ပကတဲမးအံၤ ကၠီၤပှၤဖိခွါဖးတၢ်နၢၤန့ၣ်မးနီၤ. ကၠီၤပှၤဖိခွါဖးတၢ်နၢၤဝဲလဲၣ်နီၤ ကၠီၤပှၤဖိခွါဖးပျံၤန့ၣ် ပှၤတဘျီန့ၣ်နီၤ ဖါတံၢ်ယၤကနၣ်တၢ်ယၢ်ခီ ယၢ်ခီနၤ အၢယၤအၢယၤ တနၤညါဒုးဘၣ်သ့ၣ်န့ၣ် က့ၤလၢဖါတံၢ်ဒူဖါတံၢ်တဝီဒုးတတုၤလၢၤဘၣ်ဖိဒိၣ် မံတ့ၢ်ဖဲနီၢ်တနၤနီၤ ခဲမုၢ်ဆ့ၣ်မးက့ၤလီၤဝဲဒၣ်လၢဖါတံၢ်တဝီန့ၣ် ပှၤတၢ်ဘူၣ်တၢ်ကၢ်ဂ့ၤဒီးယ့ၢ်နီၤ တိၢ်နီၣ်ဒီးဖါတံၢ်မီၤဆိဟံၣ်နၤဧၢ ဘၣ်တဲလၢဖုၣ်န့ၣ်နီၤ ပှၤဂံၢ်ဂ့ၤဘါဂ့ၤနီၤ ပှၤမီၤဆိလၢညါဂံၢ်ဂ့ၤဘါဂ့ၤမးနီၤတဲဝဲ တဘျီန့ၣ်နီၤ ကဲန့ၣ်ဒၣ် ဖါတံၢ်ဟံၣ်နီၤ ဘၣ်ဃးလၢကၠီၤပှၤဖိခွါဒီးဖိၣ်ဃဲဖးတၢ်နၢၤန့ၣ် အဲၣ်ဒိးသ့ၣ်ညါဝဲနီၤ ဘၣ်ဃးလၢတၢ်နါမုၣ်ပှၢ်အဂ့ၢ်အကျိၤဒီးယ့ၢ် ဒ်န့ၣ်တဲဝဲ ခဲန့ၣ်ဒီးသံကွၢ်သံဒိးထီၣ်ဝဲဖါတံၢ်ဟံၣ်လီၤန့ၣ် ဖါတံၢ်လၢတူၢ်ဘၣ်တၢ်အကျါန့ၣ် တဲထီၣ်ဝဲဒ်လဲၣ် သးဂ့ၢ်သးကျိၤတၢ်နါမုၣ်ဂၤသးလူၤမၤသံဖးယံာ်လံ တကျိၤနီတထံၣ်ဘၣ်နၤဧၢ ဖိဒိၣ်အဂ့ၢ်အကျိၤလၢသးဒ်အံၤ ဖါတံၢ်ကတဲပျးနၤဝီနီၤကနၣ် ဖါတံၢ်ယၤနီၤ တဲတၢ်လီၤ အမဲာ်ထံန့ၣ်နီၤ ထီၣ်ဝဲကယီကယီကယီနီၤ ခိၣ်တိခါန့ၣ်နီၤ ဖံသးပှၢ်အိၣ်တဂၤဒီးယ့ၢ်နီၤ အိၣ်တၢ်လီၢ်တၢ်ကျဲဖဲလဲၣ်ဒုးတဲတဘၣ်ဘၣ် နုာ်လီၤဖဲပတဝီန့ၣ် ကွၢ်ဒီးသူၣ်ကညီၤသးကညီၤတယ့ၢ် ဖံသးပှၢ်သးဝံၣ်တၢ်မုာ်မး သးဝံၣ်တၢ်န့ၣ်နီၤ ဖိသၣ်ဟီၣ်ဖဲလဲၣ်ဟီၣ်နီၤ မ့ၢ်နၢ်ဟူဘၣ်ဖံတဂၤတၢ်သးဝံၣ်န့ၣ် မံလီၤ မံသပ့ၤဘၣ်သးတပှၢ်တၢၢ်န့ၣ် တနီၣ်သူၣ်နီၣ်သးလီၤဘၣ်နီၤ ဖံသးပှၢ်န့ၣ် အီၣ်ဝဲဖိသၣ်လီၤ အီၣ်ဖိသၣ်ဝံၤလီၤန့ၣ် ဖဲပတဝီပူၤန့ၣ်မးနီၤ တုၤလၢပှၤသ့ၣ်ညါလီၤန့ၣ်နၤဧၢ ပှၤလူၤတရီကဒံလူၤတရီကဒါနၤဧၢ စးထီၣ်သ့ၣ်ညါလီၤသးလီၤန့ၣ်နၤ အိၣ်ကစူၣ်အိၣ်ကစီၤဝဲန့ၣ်လီၤနီၤ သနာ်က့နၤ မ့ၢ်စီၤသူၣ်ဧါစီၤဝါနၤဧၢ ပှၤတသ့ၣ်ညါလီၤတံၢ်လီၤဆဲးဒံးဘၣ် လၢခံဘျီန့ၣ်နီၤ တၢ်တနံၤန့ၣ်နၤ သးမါန့ၣ်ဘၣ်လၢမံကမၣ်သးနၤဧၢ သးန့ၣ်လဲၤဃုအီၣ်ဃးလၢသ့ၣ်ဘိပှၢ်ဝဲဒီးသးဒိၣ်ဖုအံၤ စးထီၣ်ဖဲသးက့ၤကွၢ်က့ၤသးမါလီၤန့ၣ် သးမါတဂၤနီၤ သွံၣ်သွံၣ်တအိၣ်လၢၤဘၣ် ညၣ်နာ်က့သ့ၣ်နၤဧၢ လီၤဂာ်တၢ်ဘျၣ်အီၤဒ်န့ၣ်တဝဲ စးထီၣ်ဖဲန့ၣ်ဘျီန့ၣ်နီၤ ဖံသးပှၢ်န့ၣ်အိၣ်လီၤဘၣ်နၤဧၢ ဖံသးပှၢ်န့ၣ်အိၣ်လီၤန့ၣ် ပလူၤလီၤယ့ၢ်လီၤတဝဲ ပလူၤလီၤန့ၣ်နၤဧၢ တသီဘၣ်တသီနၤ ပှၤတၢ်တနံၤနၤဧၢ တၢ်ဘူၣ်တၢ်ကၢ်ဂ့ၤဒီးယ့ၢ် တိၢ်နီၣ်ဒီးပကတဲမးနီၤ ဖံသးပှၢ်တဂၤအံၤ မ့ၢ်ဝဲတၢ်ဝံတၢ်နါလီၤ အဝဲဂ့ၤလၢပှၤလီၤဖိဒိၣ်ဧၢ မ့ၢ်တဂ့ၤလၢပှၤဒုးတညီဘၣ် ဖံသးပှၢ်တဂၤအံၤ ဘၣ်မနုၤဃိလဲၣ် ဖါတံၢ်ဝဲနီၤ ဘၣ်ဃးလၢတၢ်ဝံတၢ်နါဒုး ကသံၣ်ကပၢ်ဒုးအိၣ်တစဲးတမှဲၤယ့ၢ်နီၤ ထုးထီၣ်ပျးဝဲဒီး ပကတဲမးနီၤ တၢ်သံတၢ်ဘၣ်သ့ၣ်တဖၣ်န့ၣ်တဝဲ အတၢ်အိၣ်လၢပကတဲမးနီၤ ဒ်သိးတပၢၤဟီၣ်ခိၣ်နီၤ မၤသိးအသိသ့ၣ်တဖၣ်န့ၣ်တဝဲ တဘျီန့ၣ်နီၤ ပှၤဘၣ်ဃးလၢဖိၣ်ဃဲဖးတၢ်နၢၤဒီးကၠီၤပာ်ဖိခွါနီၤ သ့ၣ်ညါဝဲလၢမီၤဆိခံဂၤအံၤ မ့ၢ်မီၤဆိမူးမီၤဆိနီၢ်လီၤမးနီၤ ခဲန့ၣ်မံတ့ၢ်ဖဲတနၤတဝဲ တုၤလၢမုၢ်ဆ့ၣ်ဝီဘျီနီၤ ပိာ်ထီၣ်ဝဲမီၤဆိခံဂၤခံန့ၣ်လီၤနီၤ တဘျီန့ၣ်လီၤဖဲထံကျိကတီၢ်ထံးလီၤ လီၤ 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 လီၤနီၤ ပှၤတဖျၢၣ်အိၣ်ဒီးယ့ၢ်တဝဲ ကွၢ်ကၠိဝဲန့ၣ်နၤဧၢ ထံၣ်ဝဲလၢဒဲဖျၢၣ်တဝဲ ထံၣ်ဝဲဒဲဖျၢၣ်လီၤန့ၣ်နီၤ ကၠီၤပာ်ဖိခွါဒီးဖိၣ်ဃဲဖးတၢ်နၢၤန့ၣ် ထယၤဝဲဘၣ်လံ အဝဲကဘၣ်မ့ၢ်ဖဲဖံသးပှၢ်နီၤ တၢ်ဝံတၢ်နါမုၣ်ပှၢ်တဂၤဟံၣ်လီၤနီၤ မီၤဆိခံဂၤန့ၣ် ကွၢ်သးယၢ်ခီယၢ်ခီနၤဧၢ ဒီးဖျီၣ်ဒိၣ်ဖု ဒဲအိၣ်လၢဖျၢၣ် ခဲန့ၣ်နၤဖးတၢ်နၢၤဒီး ကၠီၤပာ်ဖိခွါတဲထီၣ်ဝဲဒ်လဲၣ် အဝဲမ့ၢ်ဝဲတၢ်နါမုၣ်ပှၢ်တဂၤအဒဲလီၤ အီၣ်မ့ၤအါဒီးသ့ၣ်ညါဒ်လဲၣ် အဝဲတဲပျးဝဲမးနီၤ ခဲန့ၣ်တဲပျးဝဲနီၤ ဒ်သိးနီၣ်ထီခိၣ်တၢ်ဟဲကိးန့ၣ်မးနီၤ တဲပျးဝဲတတီၤတီၤလီၤန့ၣ်နီၤ ခဲန့ၣ်မီၤဆိခံဂၤတဲဝဲကဲဖိဒိၣ်ဧၢ နသုသၢဂၤအိၣ်ခိးဖဲနီၤ ဖါတံၢ်ကလဲၤကွၢ်ကွၢ်တဘျီဖိတဝဲ ဖါတံၢ်ဂၤန့ၣ်ထီၣ်လၢဒဲပူၤန့ၣ်နီၤ လူၤကွၢ်ဝဲန့ၣ်နီၤ တၢ်ဖိတၢ်လံၤသ့ၣ်တဖၣ်န့ၣ်နၤဧၢနီၤ မၤသးလၢအသံသိဒီးအိၣ်တနီၤ မၤသးဃံထီၣ်ဒီးအိၣ်တနီၤ မၤသးနၢအုၣ်ထီၣ်အိၣ်တနီၤတဝဲ ပှၤနၢနမုာ်နီတစဲးဘၣ်နၤဧၢ, တၢ်မံၤလၤန့ၣ်နီၤ အီၣ်ဝဲလၢပကတဲမးနီၤ ညၣ်ညၣ်နၤဧၢ, အိၣ်တ့ၢ်ဃိသၣ်ဃ့ဃ့အဘီသ့ၣ်တဖၣ်နမၤဘၣ်တဝဲ, အီၣ်လၢဃုာ်ဒီးသူၣ်အပှ့ၤလီၤတဝဲ, ပအိၣ်ထီၣ်သးဖဲန့ၣ် ဒီးသၣ်ဘုလါယိၤလီၤယၤဝါ အဝါနၤဧၢ ခဲန့ၣ်မိၤဆိခံဂၤနီၤ ဒွဲၣ်ထီၣ်က့ၤဝဲနီၤ တၢ်နါမုၣ်ပှၢ်ဟံၣ်လီၤတဝဲ, တုၤလၢတၢ်နါမုၣ်ပှၢ်ဟံၣ်ဝဲကတဲမးနီၤ ကဲလီၤဒီးထိးလီၤခိၣ်ဟဲက့ၤဝဲလၢ ကၠီၤပၤဖိခွါဒီးဖိၣ်ဃဲဖါတၢ်နၢၤဝဲန့ၣ်ဝဲ, ကဲ အဝဲပတဝီဒုးဘၣ်သ့ၣ်ဘူးထီၣ်လၢမုၢ်လီၤယံၤအဘီ ဘီဘၣ်ကတုၤလီၤ ပဒိၣ်မၤချ့အီၣ်ကီၢ်တစဲးဖိနီၤ, က့ၤအိၣ်ဘှံးအိၣ်သါဘျဲက့ၤလၢဖါတံၢ်ဒူဖါတံၢ်တဝီတဝဲ တဘျီန့ၣ်က့ၤလီၤတဝဲ တဘျီန့ၣ်က့ၤ က့ၤ က့ၤ က့ၤနၤ တုၤလၢမုၢ်လီၤယံၤအဘီ ဘီဘီလီၤန့ၣ်နီၤ, တုၤလီၤဝဲဒၣ်ဖဲဖါတံၢ်ယၤတဝီန့ၣ်လီၤတဝဲ, ပှၤဖါတံၢ်ယၤတဝီန့ၣ် နမၤတဝီဖိလၢပှၢ်ယီၤပူၤနီၤ တဘူးဒီးပှၤကူပှၤကညီလီၤယံၤဘၣ်တဝဲ, နုာ်လီၤဝဲဖါတံၢ်ယၤတဝီလီၤန့ၣ် ဖါတံၢ်လၢအဒိၣ်ဖုဃၣ်ဃၢၤန့ၣ် တဲန့ၢ်ဝဲကဲ ဒိၣ်ဖုဧၢ အဝဲနၤဒုး နဖိနမါတအိၣ်လီၤမးလီၤ, တူၢ်လိာ်ခီဆၢက့ၤဝဲဘၣ်ဃးလၢတၢ်ဖိဒိၣ်သၢဂၤအံၤ, သးဒီးက့ၤအံးထွဲကွၢ်ထွဲတၢ်လၢဟံၣ်ပူၤဃီပူၤတကၠိဖိဃီ, မ့ၢ်လီၤဘၣ်တၢ်တမံၤမံၤ မ့ၢ်ဃုအီၣ်ဃးအီၣ်တၢ်ဒီးကိးလီၤသးအီၤဒိၣ်ဖု, အုယၤအုယၤ တဲနီၢ်သးဘၣ်နၢ်ဘၣ်နၢ်န့ၣ်နီၤ တူၢ်လိာ်ခီဆၢဝဲဖိၣ်ဃဲဖါတၢ်နၢၤနီၤဒီး ကၠီၤပၤဖိခွါဒီးဖိသၣ်မုၣ်နီၣ်ထီခိၣ်ဖဲ ဖါတံၢ်မိၤဆိတဂၤန့ၣ်အဟံၣ်န့ၣ်လီၤဒီး ပှၢ်တနံၤဘၣ်တနံၤ တသီဘၣ်တသီနီၤ ဘၣ်တဲလၢဖုၣ်န့ၣ်တဝဲ, ပကတဲဒီးလၢကၠီၤပၤတဘျးဖိနီၤနီၤ, ပှၢ်ကၠီၤပၤဖိခွါလီၤမၢ်နၤဧၢ, ပှၢ်နံၤအသီအါထီၣ်ဒ်န့ၣ်လီၤ ကၠီၤပၤဒုးခိၣ်က့ၤခံက့ၤထီၣ်လံနၤဧၢ, လံာ်လိၤလံာ်ထီၣ်နၤ မံတန့ၢ်အီၣ်တဝံၣ်လၢၤဘၣ်နီၤ, တဘျီန့ၣ်နီၤ ဆိကမိၣ်သးဖိခွါဒုးဘၣ်ဒီးတအိၣ်မူလၢၤဘၣ်နၤ, မ့ၢ်ဘၣ်မၤဘူၣ်ထီၣ်ဟီဒုးတဲတဘၣ်လီၤက့ဘၣ်နၤဧၢ ကၠီၤပၤန့ၣ်တဲထီၣ်ဝဲ ပကတဲမးနီၤဒ်န့ၣ်တဝဲ, ပှၢ်မါန့ၣ်နၤဧၢ ဟဲကံၣ်လၢအအိၣ်န့ၣ်နီၤ, အါပှၢ် ပှၤဖုပှၢ်ဧၢ, နဖိခွါဖါပျံၤနသံဒံးဘၣ်, အိၣ်ဘၣ်အလီၢ်မုာ်ဖုခုၣ်လီၤ, သးမံမီၢ်န့ၣ်နၤဧၢ အိၣ်တၢ်လီၢ်တၢ်ကျဲဒီးယံၤမး, သနာ်က့အိၣ်ဒီးတဝီဖျၢၣ်မးနီၤ အိၣ်ဘၣ်အီၣ်ဘၣ်ဝံၣ်ဝံၣ်ဒီး ပူၤဖျဲးဒီးတၢ်တဂ့ၤတဝါဝဲလီၤမးနီၤ သနာ်က့န့ၣ် အဝဲဒီးမၤတဘၣ်ဒီးယဲၢ်ဘၣ်နၤ, မံမီၢ်ဒုးမံမီၢ်ဒုးတဝီဖျၢၣ်ဒုးတဘျီဖျၢၣ်လီၤတံၢ်လံ မ့ၢ်အိၣ်ဖဲလဲၣ်တပၤဒုး တဲလီၤတံၢ်တဘၣ်ဘၣ်နၤဧၢ, ပှၢ်ကၠီၤပၤန့ၣ်ဘၣ်ကိၢ်ဘၣ်ဂီၤထီၣ်န့ၣ်နီၤ ဃုလူၤထၢထီၣ်ဝဲပှၤသုးမုၢ်သံၣ်ဘိန့ၣ်နၤဧၢ, အိၣ် 45 ဒီးယံၤနီၤ, ပှၤကညီလၢကပျးကျဲနဲၣ်ကျဲနီၤ, အပိာ်ဝဲကၠီၤပၤဖိခွါပကတဲမးနၤ, အလီၢ်လၢညါနီၤ ဒ်သိးပိာ်ဝဲအခံသ့ၣ်တဖၣ်န့ၣ်ဝဲ ပှၢ်မၤသးပကတဲမးနီၤ ဆၢကတီၢ်ဝဲန့ၣ် နကလဲၤတၢ်ဘၢၣ်စၢၤယံၤဘျီန့ၣ်နီၤ, မၤသးစုကၠီၣ်စုကၠီၣ်ဒီးယံၤတဝဲ, ကၠီၤပၤတဂၤနာ်က့သ့ၣ်န့ၣ်နီၤ, အသုးမုၢ်သံၣ်ဘိတအါထီၣ်ဒီးယံၤဘၣ် ဘၣ်မနုၤအဃိလဲၣ် ကဲဝဲဒၣ်သိးကၠီၤပၤဖိတဒိၣ်ဒီးယံၤဘၣ်နီၤ, ဆၢကတီၢ်ဝဲန့ၣ် ပှၤနီၣ်ဂံၢ်စးဒီးယံၤတဝဲ ပှၢ်ကိးဃီၤဝဲဖါတံၢ်လၢပကတဲမးနီၤ လဲၤဆှၢဝဲကၠီၤပၤဖိခွါလၢညါဟးက့ၤသ့ၣ်တဖၣ်န့ၣ် ကိးဖိရိဖိအလီၤန့ၣ်, ကဲပျဲၢ်သုဆိကမိၣ်ဆိကမးဒ်လဲၣ်, လ့ၣ်မံတန့ၢ်အီၣ်တဝံၣ်လၢၤဘၣ် တဘျုးသီလံနီၤ သးဖိခွါမ့ၢ်သံဧါမ့ၢ်မိၢ်ဧါ, မ့ၢ်တုၤဖဲလဲၣ် တုၤဖဲလီၤဒုးတဲတဘၣ်လီၤက့ဘၣ်, ခံမံၤတမံၤဒီးန့ၣ် သးမါန့ၣ်တဲဝဲ သးဖိခွါန့ၣ်နီၤ, အိၣ်ဘၣ်အီဘၣ်ဝဲအလီၢ်န့ၣ်နီၤ, ဝံၣ်ဝံၣ်ဘဲဘဲလီၤ အိၣ်ဘၣ်မုာ်ခုၣ်ခုၣ်လီၤမးနီၤ တဘျီန့ၣ်နၤ ပှၤကၠီၤပၤတၢ်ကလုၢ်လီၤန့ၣ်လီၤန့ၣ်နီၤ ကၠီၤပၤပျဲၢ်သ့ၣ်တဖၣ်မၤတဘၣ်ဘၣ်, ကဲ ကၠီၤပၤ ကွၢ်လၢနတၢ်ဆၢတဲာ်လီၤမးနီၤ နကဆၢတဲာ်ဒ်လဲၣ်နၤ, ကၠီၤပၤတဲဝဲကဲ မ့မ့ၢ်ဒ်န့ၣ် လဲၤထီၣ်လိၤလိၤ မုၢ်နုာ်ဝဲလၢနီၤ မုၢ်ထီၣ်ကလံၤစိးတက့ၢ်န့ၣ်, လဲၤကွၢ်လိၤလိၤန့ၣ်မးနီၤ မ့ၢ်ဘၣ်တဘၣ်နၤ, သၢသီတသီကျဲ ဃုမ့ၢ်တဘၣ်ဘၣ်န့ၣ် ထိလီၤခိၣ်ဟးက့ၤအီၤနီၤ, ကၠီၤပၤန့ၣ်နၤ ဟ့ၣ်ဝဲတၢ်ဆၢကတီၢ်လဲၤတဟးက့ၤဃုသီလီၤယလီၤတဝဲ တဘျီန့ၣ်တၢ်နံၤနီၤ ကၠီၤပၤပျဲၢ်ကၠီၤပၤဘီၣ်သ့ၣ်တဖၣ်နီၤ ကတဲာ်ကတီၤသးလီၤန့ၣ်တဝဲ, လဲၤပူၤဝံၤသးနၤနီၤ, တဘျီန့ၣ်နီၤ ထီၣ်ဝဲလီၤနီၤ, ပှၤဂၤယဲၢ်ဆံနၤနၤဧၢ ပှၤကဲထီၣ်သုးကျိၤတဘိလီၤယံၤတဝဲ, ဒီးဃဲၤဒီးကွၢ်ဒီးချံၣ်ဒီးပျၢ်ဒီးတၢ်အီၣ်တၢ်အီလၢပှဲၤတဝဲ တဘျီန့ၣ်နီၤ ဖျိလီၤ တဲဝဲဖျိ ဖျိ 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 ပှၤတသီ ဒီးပကတဲမးနီၤ ဟါလီၤခီတဝဲ ကပှဲၤထီၣ်ခံသီတသီန့ၣ်တဝဲ, ပှၤမၤသးဝဲသ့ၣ်နီၤ မုၢ်ဟါန့ၣ်ဝဲသ့ၣ်လီၤန့ၣ် ဆးလီၤလီၢ်ဆးလီၤကျဲဖဲန့ၣ်တဝဲ, ကတဲာ်ကတီၤထီၣ်သးလီၢ်မံလီၢ်ဒါလီၤန့ၣ်တဝဲ, ဘၣ်လၢပှၤအၢပှၤသီနီၤ တမျးအီၣ်ပှၤကညီညၣ်သ့ၣ်တဖၣ်န့ၣ် ကဟးဃုအီၣ်ပှၤကညီဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤဧၢ ကဟးတမျးတကးဒံးဘၣ် ကဟးဃုအီၣ်ပှၤညၣ်ဒီးလီၤတဝဲ ပှၤဃုအီၣ်ပှၤညၣ်တဖှဲးနာ်က့သ့ၣ်နၤဧၢတဝဲ, လူၤဃုဝဲကၠီၤပၤဖိခွါဒီး ဖိၣ်ဃဲဖးတၢ်နၢၤတဘၣ်လီၤန့ၣ် ထိလီၤခိၣ်လိၤလိၤဝဲကၠီၤပၤနူၢ်ထီၣ်ပြးသးန့ၣ် ဟဲဝဲဘၣ်လီၤတဝဲ, ပှၤမၤသးပကတဲမးနီၤ တိၢ်နီၣ်လီၤသးဒ်လဲၣ်န့ၣ် ထီၣ်လၢကစၢၢ်ပျိခိၣ်တဝဲ, ကွၢ်လီၤကၠိတၢ်န့ၣ်တဝဲ, မ့ၣ်အူကပီၤနၤဧၢ ပံလ့လ့ ပံလ့လ့နီၤ, လီၤဂာ်မ့ၣ်အူအပကတဲမးနီၤ ခုၣ်သ့ၣ်တဖၣ်န့ၣ် ခုထီၣ်အိၣ်တဘျုးကွဲးညါနၤဧၢ, ပှၤအဝဲသ့ၣ်န့ၣ်အဂၤခဲလၢာ်ခဲဆ့န့ၣ်နီၤ, ကိးဖဲ 10 10 ဘျဲၣ် 20 အါကတၢၢ်လီၤတဝဲ, ပှၤမၤသးလၢအခိၣ်လၢအကျါတဂၤနၤဧၢ, ကဲ အဝဲအံၤ မ့ၢ်ကျီသဝီဖိဧါ, မ့တမ့ၢ်ဘၣ်န့ၣ် မ့ၢ်ကျီဘၣ်ဃုဂီၢ်ဃးအီၣ်တၢ်ဒီးတဲတဘၣ်ဘၣ်, သးမ့ၢ်တဲသုန့ၣ် ဝဲတံၢ်န့ၣ် ဝဲတံၢ်ဘျီဃီ, အဝဲအံၤ ကလဲၤကွၢ်စုကွၢ်လံၤကွၢ်တဘျီဖိတဝဲ ပှၤတဘျီန့ၣ်နီၤ, စီၤပၤပျဲၢ်ဒုးကျၢၤဘၣ် ဂဲၤအီၣ်ဂဲၤအီမတၤဝံၤလီၤန့ၣ်, ဒီးလီၤဘှံးလီၤတီၤထီၣ်က့ၤ, ဒီး ကၠူၣ်လီၤပျိၢ်တဂၤတဂၤနၤဧၢ, တဘျီန့ၣ်နီၤ, ပှၤတမျးလၢအီၣ်ဘၣ်ကညီညၣ်သ့ၣ်တဖၣ်န့ၣ် နုာ်လီၤလီၤက့ၤလီၤတဝဲ, နုာ်လီၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ, ပှၤမၤသးလၢကျါန့ၣ်နီၤ တၢ်လၢစီၤပၤအမဲာ်ဒ်န့ၣ်လီၤန့ၣ်နီၤ, နကကူၣ်ဒီးယီကၢ်က့ၤဒုးနညီလီၤယ့ၢ်ဘၣ်တၢ်တဲဝဲ ပှၤတၢ်ကမၤဘၣ်သးသးတမံၤနၤ ဖါတံၢ်နၤတဲဝဲ, ကဲ မ့မ့ၢ်ဒ်န့ၣ် မံနီၢ်ဂၤတဂ့ၤနီၤ, မၤပ့ၤမ့ၣ်အူဖးဆါခဲလၢာ်, အိၣ်ခိးကွၢ်တဘျီဖိ, တၢ်ဝဲကကဲထီၣ်လီၤဂာ်တၢ်ကဲထီၣ်နၤဧၢ, ပှၤဝဲကနပှၤနာ်အီၤကလုၢ်လီၤယ့ၢ်လီၤတဝဲ, ပှၤတဘျီန့ၣ်နီၤ ဟံးန့ၢ်ထံလိပ့ၤက့ၤမ့ၣ်အူဖးဆါလၢာ်ဘျီတဝဲ, တဘျီန့ၣ်နီၤ ထုးထီၣ်ဃဲၤ ထုးထီၣ်ကွၢ် ထုးထီၣ်ဘီလီၤန့ၣ် အိၣ်ခိးတၢ်ဃဲၤဃဲၤဃဲၤတဝဲ, အိၣ်ခိးန့ၣ်လၢသ့ၣ်ချၢတနီၤ လၢချၢတနီၤ တပီၤလါတနီၤတဝဲ ဘံၣ်ဘံၣ်ဘၢဘၢဒီးယ့ၢ်လီၤ ပှၤတမျးသ့ၣ်တဖၣ်လဲၤဝဲဘူးထီၣ် ဘူးထီၣ်လီၤန့ၣ်တဝဲ, ဒီးယလီၤ လီၤမၢ်ပ့ၤ, လီၤဂာ်ပကတဲဘၣ်နီၤ, မ့ၣ်အူဖးဆါက့ၤဖဲအံၤဒီး လီၤမၢ်လၢကၠီယါလီၤ, ဒီးမုၢ်နၤတၢ်ခံးတဝဲ, တဘျီန့ၣ်နၤ ပှၤမၤသးလၢခိၣ်တဂၤတယါတဘၣ်ဘၣ်နၤဧၢ, လူၤကွၢ်ကဒံ လူၤကွၢ်ကဒါနၤ ထံၣ်တၢ်နီတမံၤဘၣ်တဝဲ, တၢ်မုၢ်နၤကွၢ်ပှၢ်ဝံၤဒ်န့ၣ်တဝဲ, မ့ၢ်အပျဲၢ်ဒွဲၣ်ဒီးမ့ၣ်အူဖးဆါန့ၣ်, ဆိကမိၣ်ဝဲပကတဲမးနီၤ ပှၤသ့ၣ်တဖၣ်အံၤ နီၣ်ဂံၢ်စးပျံၤတၢ်လီၤန့ၣ်, မ့ၢ်သ့ၣ်ညါချုးပှၤဒီးတဲတဘၣ်နီၤ မၤပ့ၤမ့ၣ်အူဒ်န့ၣ်တဝဲ, ကဲကဲကဲ ပှၤဝဲဘၣ်သ့ၣ်န့ၣ် အနီၣ်ဂံၢ်အိၣ်အါဘၣ်မနီၤ, ဒွဲၣ်ထီၣ်သုကျွဲဘိန့ၣ် ဒွဲၣ်ထီၣ်သုကျွဲဘိန့ၣ်တဝဲ, ပှၤတဘျီန့ၣ် ဒွဲၣ်ထီၣ်ဝဲကျွဲဘိနၤဧၢ, ကဖီကပြုၢ်ပာ်ဒီးယ့ၢ်လီၤနီၤ တဘျီန့ၣ်နၤ, လဲၤဃီၤဝဲနီၤ ထံၣ်ယၤကွၢ်ဝဲနၤဧၢ, သ့ၣ်ဖးဒိၣ်တခိၣ်ခံခီခီထံးန့ၣ်အိၣ်ဖဲလီၤတဝဲ, ဒွဲၣ်က့ၤထီၣ်မ့ၣ်အူလီၤန့ၣ် စီၤပၤပျဲၢ်န့ၣ်အိၣ်ခိးလီၤပာ်လံ ထံၣ်ဝဲန့ၣ်တဝဲ ပှၤဂၤ 20 10 ဘျဲၣ် 20 ဒီးယ့ၢ်တဝဲ, ပှၤတဂၤဂၤဃးပြုနီၤ ပှၤကိာ်ပူၤဒုနကွၢ်ဒု, သးဘုလၢယူၤဝ့ၢ်ဝီၤန့ၢ်ညါဒု, ပှၤတဘျီနီၤ လဲၤဝဲဘူးထီၣ် ဘူးထီၣ်နီၤ စီၤပၤပျဲၢ်န့ၣ် ကတီၤထီၣ်ဃဲၤ ကတီၤထီၣ်ကွၢ် ကတီၤထီၣ်ပျၢ် ကတီၤထီၣ်ဘီလီၤန့ၣ်နီၤ, ဘူးထီၣ်ဘူးလီၤဖဲ ပကတဲမးနီၤ, တကွၢ်မဲာ်ကိးကၠိလိာ်သးဟူနီၤ တကွၢ်မဲာ်ကိးကၠိလိာ်သးဟူန့ၣ် ပှၤဖါတံၢ်ယၤန့ၣ်ဝဲခးနၤ, လၢခးဘျီန့ၣ် မၤသးဒီး ပှၤတဘျီန့ၣ် နၤဒီးကျီဒီးခးဒီးဆဲးတၢ်ဒုးတၢ်ယၤက့ၤထီၣ်လံဖဲန့ၣ်, ပှၤနၤကျီယၤကျီ နၤထိယၤထိနၤဧၢ, နၤခးယၤခးနၤဧၢဧါဧၢဧါနၤ, ပှၤတဖံးအပူၤနၤဧၢ, စီၤပၤပျဲၢ်ဒုးမၤသးနီၣ်ဂံၢ်အါနၤဧၢတဝဲ, တဘျီန့ၣ်နီၤ စံၣ်ဖျိးတနီၤ ဖီၣ်ချုးတနီၤ မၤသံတနီၤတဝဲ, စီၤပၤပျဲၢ်န့ၣ် ဘၣ်ဒိဘၣ်ထံးလီၤတသံနီတဂၤဘၣ်တဝဲ, ပှၤဝဲချုးသ့ၣ်တဖၣ်နၤ အိၣ်ညီဃိးဂၤခွံဂၤလီၤယံၤ, ပှၤသံဒုးသံလၢအဂၤ 10 လီၤယံၤတဝဲ, မၤသးလၢအကျါနီၤ စံၣ်ဖျိးပူၤဂၤပူၤဂၤဒုးဘၣ်ဒီးပျံၤတၢ်လၢာ်လံ, ပှၤဖီၣ်ကၢထီၣ် ဖီၣ်ကၢထီၣ် ဖီၣ်ကၢထီၣ်နၤ, ပှၤဝဲကၢထီၣ်လံ ကျီကျီကျါကျါ မၤကဲထီၣ်မ့ၣ်အူ မၤကဲထီၣ်မ့ၣ်အူနၤ, ပှၤမၤကဲထီၣ်မ့ၣ်အူလီၤန့ၣ်နီၤ, ပှၤတဘျီန့ၣ်နီၤ ကပီၤကပြုၢ်ထီၣ်ဘျီန့ၣ်နၤဧၢ, ကဲ နသုအိၣ်ပှဲၤလၢနၤ, အပှၤအိၣ်ပှဲၤလီၤတဝဲ, ကဲ နသုကဘၣ်ဟဲမၤအၢမၤသီဝဲလၢသံၣ်ဘိးဘှီၣ်ပူၤနီၤ သုတၢ်ဆိကမိၣ်ဒ်လဲၣ် တဲကွၢ်ဘျးဖိနၤ, ပတသ့ၣ်ညါဒီးယ့ၢ်ဘၣ်နီၤ ဆိကမိၣ်သးဒီးကထိလီၤခိၣ်လိၤလိၤဖဲဒီးယ့ၢ်လီၤ, ပှၤမၤသးလၢအကျါန့ၣ်နီၤ သ့ၣ်ညါဝဲလံ, အဝဲကဘၣ်မ့ၢ်ပှၤအိၣ်သီတမျးသ့ၣ်တဖၣ်လီၤ တမ့ၢ်ပှၤဂုၤပှၤဂၤနီတကၠိၢ်ဘၣ်နၤ, နသုအံၤ နၤအီၣ်သုသ့လီၤနီၤ သးသ့ၣ်ညါလီၤ, နသုမ့ၢ်တမျး အၢသံလိၢ်သံနၤဧၢ, လၢညါစီၤပၤ ပကတဲမးနီၤ ဖိခွါဖိသၣ်မုၣ် တၢ်ပိာ်မုၣ်ဖိပကတဲမးနီၤ သၢဂၤန့ၣ် သုက့ၤကိးမ့ၢ်ယၤနီၤ တဲမ့ၢ်တဲမးလဲၣ် မ့ၢ်တဲန့ၣ် တမၤသံသုဘၣ် သုမ့ၢ်တဲန့ၣ် ပကတဲမးနီၤ တမၤသံသုဘၣ် သုမ့ၢ်တဲဘၣ်န့ၣ် ကမၤသံသုလီၤနၤဧၢ, ပှၤမၤသးကနၣ်ထံတၢ်တဂၤ တဂၤတဂၤနၤဧၢ, မ့ၢ်ဘၣ်တဲဧါတတဲဧါနီၤ ထံၣ်ယၤတၢ်ခိၣ်တၢ်ခံတဘၣ်ဘၣ်နၤဧၢ, ပှၤမၤသးစီၤပၤပျဲၢ်နၤန့ၣ် ဒူဒီးယ့ၢ်လီၤလီၤဝဲ, ဖီထီၣ်ဝဲကိာ်ဘိန့ၣ်, ဒ်မ့ၢ်တတဲဘၣ်လဲၣ် ကိးလီၤနီၤအံၤ, မ့ၢ်တတဲဘၣ်ဒီးကိးလီၤအံၤ ကိးလၢသံလီၤလီၤဝဲ အပှၤမၤသံယၤတဂ့ၤ ယကတဲပျး ယကတဲပျး, တဲန့ၣ်တဲ တဲမ့ၢ်ချ့, ပှၤတဘျီန့ၣ်နီၤ တဲထီၣ်ဝဲန့ၣ်နီၤ တတီတတီနၤဧၢတဝဲ, တကးဒံးဘၣ်နီၤ တဲပျးလၢစီၤပၤဖိခွါန့ၣ်နၤ အဝဲသ့ၣ်အီၣ်လၢာ်လံတဝဲ, ဒ်သိးပကတဲမးနီၤ တၢ်ပိာ်မုၣ်သ့ၣ်တဖၣ်န့ၣ် အီၣ်လၢာ်လံနီၤ, ပှၤတဘျီန့ၣ် စီၤပၤပျဲၢ်အသးဒိၣ်ထီၣ်တဘျီဃီန့ၣ် ကိးကိးကိးဂၤဒဲးန့ၣ်တဝဲ, ပှၤတဘျီန့ၣ် အိၣ်တ့ၢ်သ့ၣ်တဖၣ်နီၤ ဝၤကိးတမူတံၢ်အကိး သံက့ၤဝဲခဲလၢာ်န့ၣ်လီၤ, ပှၤအၢပှၤသီသ့ၣ်တဖၣ်န့ၣ်တဝဲ တဘျီန့ၣ်နီၤ စၢၤပာ်အိၣ်ထီၣ်လံနၤဧၢ, တဂၤတဂၤတဂၤနီၤ စၢၤဘၢဒီးသ့ၣ်ဒံဝၣ်ဒံဒီးသ့ၣ်ဃံဝၣ်ဃံဒီးလၢၢ်ဒီးလ့န့ၣ်လီၤတဝဲ, ပှၤစီၤပၤပျဲၢ်နၤတဲဝဲ ပတၢ်လဲၤတၢ်က့ၤဒုးဘျီညါ တကတၢၢ်တကတၢၢ်လီၤဘၣ် တကဲထီၣ်လီၤဘၣ်မးနီၤ, ပကဘၣ်ထိလီၤလီၢ်ခံ က့ၤတဲကျၢၤဘၣ်က့ၤကၠီလိၣ်ကၠီပၤလီၤ. မၢမၤဂ့ၤမၤဝါထီၣ်က့ၤနီၤ တၢ်ပိာ်မုၣ်ဖိဒီးအဖိခွါနီၤ ပှၤသံတ့ၢ်သ့ၣ်တဖၣ်န့ၣ် တဘျီဘၣ်တဲလၢဖုန့ၣ်နီၤ မုၢ်ဆ့ၣ်ဝီလီၤဒီး အဝဲန့ၣ်သ့ၣ်ညါက့ၤဝဲတၢ်အဆၢနီၤ လၢစီၤပၤဖိခွါန့ၣ် သံလံ ပှၤအီၣ်လၢာ်လံမ့ၢ်နီၤ. စီၤပၤပျဲၢ်သ့ၣ်တဖၣ်န့ၣ် ထိလီၤခိၣ်က့ၤလၢနူၢ်ထီၣ်ပြးသးလီၤ တဲဝဲ. ပှၤကတဲလၢ စီၤပၤဖိခွါနီၤ ဒီးပကတဲမးနၤ ဖိၣ်ဃဲဖးကနၢၤတဲဝဲ အိၣ်ဝဲဖဲတဝီန့ၣ်နီၤ လၢခံလီၤနၤ သူၣ်လီၤဆီဝဲအဟံၣ်တဖျၢၣ်ဒီးယ့ၤတဲဝဲ. ဘၣ်ဃးလၢစီၤပၤဖိခွါဒီး ပကတဲမးနီၤ နီၣ်ထီခိၣ်န့ၣ်တဲဝဲ မ့ၢ်ဘၣ်တဲန့ၣ်မ့ၢ်နီၤ ကဲန့ၣ် ကဲထီၣ်က့ၤဝဲဒီမိၢ်ဝၤလီၤမ့ၢ်နီၤ နီၣ်ထီခိၣ်ဒီးစီၤပၤဖိခွါဖးပျ့ၤန့ၣ်တဲဝဲ. ဖိၣ်ဃဲဖးကနၢၤဒုးအိၣ်က့ၤဝဲဒီးဖါတံၢ်မီၤဆိန့ၣ်တဲဝဲ. ပှၤယံာ်ထီၣ်ယံာ်ထီၣ်နီၤ ဃုအီၣ်ဃးအီၣ်တၢ်နၤ တၢ်တနံၤန့ၣ်နၤဧၢ စီၤပၤဖိခွါန့ၣ်နီၤ ဘၣ်လၢဂဲၤအီၣ်ဂဲၤအီတၢ်နၤဧၢ. ဘၣ်ဃးလၢအမါနီၣ်ထီခိၣ်န့ၣ်နီၤ တဲထီၣ်ဝဲဒ်လဲၣ်နၤ အါ ပှၤတမ့ၢ်ဘၣ်နၤ ကၠီ လီၤဂာ်သးဒၢထီၣ်လဲၣ်တဲဝဲ. နဒၢထီၣ်လံဧါ. လီၤဘၣ်ယၤသးဒၢထီၣ်တဲဝဲ. ပှၤတဘျီန့ၣ်နီၤ ဆၢတဲာ်လီၤသးဒုး ကက့ၤဃုဝဲနီၤ ပၢ်နူၢ်ထီၣ်ပြးသးဒံး ဒ်သိးဖါတံၢ်မီၤဆိပရၢပစၢၢ်အီၤန့ၣ်နီၤ. သနာ်က့နၤ မါဒၢထီၣ်ဒ်န့ၣ်လီၤနၤ က့ၤဒၣ်န့ၣ်နၤ မ့ၢ်ကဘၣ်ယံာ်ဧါ ကဘၣ်မီၢ်ဧါဒီး ထံၣ်ယၤတၢ်ခိတၢ်ခံတဘၣ်အီၤတဲဝဲ. တဘျီန့ၣ်ဝဲဒၢထီၣ်ဆူဝဲနီၤ နီၣ်ထီခိၣ်န့ၣ်တဲဝဲ. အဝဲဒၢလီၤနၤ ပှၤတၢ်တနံၤန့ၣ်နီၤ လဲၤအိၣ်တကိးဝဲဖိၣ်ဃဲဖးကနၢၤဒီး ဖါတံၢ်မီၤဆိတဂၤန့ၣ်ဝဲ. တဘျီန့ၣ်နီၤ ဆ့ၣ်နီၤတဲတကိးနၢ်ဃဲဃဲဃဲနၤ အပှၤဖါတံၢ်ဧၢ ဆိကမိၣ်သးနီၤနီၤအံၤ မၤအီၣ်ဘုမၤအီၣ်ဟုမတၤမ့ၢ်ဝံၤဒီးက့ၤလၢပကတဲမးနီၤ သးပၢ်နူၢ်ထီၣ်ပြးသးလီၤ ဆိကမိၣ်သးကထိလီၤခိၣ်လိၤလိၤဖဲန့ၣ် မ့ၢ်ဘၣ်ယံာ်ဧါဘၣ်မီၢ်ဧါ တဲလီၤတံၢ်တဘၣ်လီၤယ့ၢ်ဘၣ်. သးမါတဂၤအံၤဒီးဒၢထီၣ်ဆူဘၣ်နၤဧၢ နမါဒၢထီၣ်ဧါ. ဖါတံၢ်သးမါဒၢထီၣ်လံတဲဝဲ. နမါမ့ၢ်ဒၢယၤဒီးမၤတဘၣ်လီၤယ့ၢ်ဘၣ်နၤ. နကဘၣ်အိၣ်ဘှံးအိၣ်သါဆိပာ်ဖဲအံၤ နီၣ်တဲာ်တီၤဖိယၤနၤ. ဆိကမိၣ်ဒုးကဘၣ်အိၣ်ဘှံးအိၣ်သါလီၤ တၢ်လဲၤတၢ်က့ၤဒုးတကဲထီၣ်လၢၤဘၣ်နၤဧၢ. စးထီၣ်ဖဲန့ၣ်နီၤ စီၤပၤဖိခွါန့ၣ်နီၤ ဒီးအမါဒၢလီၤဒီးဘၣ်အိၣ်လီၤတဲာ်တ့ၢ်ဖဲတဝီဖျၢၣ်နီၤ ဒီးအမါနီၣ်ထီခိၣ်ဒီးဖိၣ်ဃဲဖးကနၢၤန့ၣ်တဲဝဲ. ပကတဲလီၤလၢစီၤပၤပျဲၢ်တဘျီမ့ၢ်နီၤ ပှၤတၢ်တနံၤန့ၣ်နီၤ မၤသးလၢမုၢ်ဆါခီန့ၣ်တဲဝဲ က့ၤလီၤတုၤဝဲစီၤပၤနူၢ်ထီၣ်ပြးသးလီၤဒီး တဘျီန့ၣ်နီၤ ပာ်တ့ၢ်လီၤက့ၤဝဲဃဲဖိခွါလီၤန့ၣ် က့ၤထီၣ်လၢစီၤပၤမဲာ်ညါန့ၣ်မ့ၢ်နီၤ. ဘူၣ်ထီၣ်ဘါထီၣ်ဝဲစီၤပၤလီၤန့ၣ် တဲပျးဝဲနီၤ ဘၣ်ဃးတိၢ်နီၣ်ဒီးပှၤအၢပှၤသီတမျၢ်သ့ၣ်တဖၣ်န့ၣ် ပတီၢ်ပြါက့ၤလံမ့ၢ်နီၤ မၤသံဒုးဘျုးဂၤညါ. သနာ်က့ကၢ်စီၤပၤဧၢ ပာ်ဒ့ၣ်ပာ်ကမၣ်ပှၤတဂ့ၤနီၤ နဖိခွါန့ၣ် ပလိာ်သးသမူတချုးလၢၤဘၣ် ကၢ်စီၤပၤ. သနာ်က့အဝဲသ့ၣ်န့ၣ် တကးဒံးဘၣ်နီၤ အီၣ်ဝဲလၢာ်လံ ပှၤသ့ၣ်တဖၣ်နီၤ အီၣ်ပၠးပှၤကညီညၣ်တမျၢ်နၢ်န့ၣ်န့ၣ်တဲဝဲ. စံးပၠးဝဲတတီၤတတီၤလီၤန့ၣ်နီၤ စီၤပၤန့ၣ်ဂံၢ်ဂုာ်တခိၣ်လီၤယ့ၢ်လီၤနီၤ ပာ်ပနီၣ်က့ၤလၢအဖိခွါန့ၣ် သးသမူတလၢၤဘၣ် အဖိခွါတအိၣ်လၢၤဘၣ်ဒ်န့ၣ်တဲဝဲ. တဘျီန့ၣ်ဘၣ်တဲလၢဖုၣ်န့ၣ်နီၤ စီၤပၤန့ၣ် မၤဘူၣ်မၤဘါထီၣ်က့ၤအဖိခွါဖးပျ့ၤလီၤတဲဝဲ. ဒီးပကတဲမးနီၤ ဖိသၣ်မုၣ်နီၣ်ထီခိၣ်ပှၤကညီလၢသံတ့ၢ်သ့ၣ်တဖၣ်ကိးနံၣ်နီၢ်ဂၤဒဲးလီၤတဲဝဲ. စီၤပၤန့ၣ်အိၣ်လီၤမၢ်အိၣ်ဘံၣ်အိၣ်ဘၢဝဲဒ်န့ၣ်လီၤနီၤ ပာ်ပနီၣ်ဝဲဒၣ်အဖိခွါသံလီၤတံၢ်လံမ့ၢ်နီၤ. ပှၤ ဖိၣ်ဃဲဖးကနၢၤန့ၣ်နီၤ ဒီးစီၤပၤဖိခွါန့ၣ်နီၤ အိၣ်ဖဲတဝီလီၤတဲဝဲ. ဂဲၤအီၣ်ဂဲၤအီၣ်နီၤ ဖဲးအီၣ်ဃုာ် ဖဲးအီၣ်သံၣ်နၤဧၢတဲဝဲ. ပှၤတၢ်တနံၤန့ၣ်နီၤ ပှၤဒူဖိတဝီဖိန့ၣ်တဲဝဲ ဟဲက့ၤစံၣ်တဂၤနီၤ ဟဲက့ၤစံၣ်မး တိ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 နီၤ ဧၢ တံၢ်မီၤဆိ ဧၢ တံၢ်မီၤဆိနီၤ ဧၢ ဒီးဘၣ်မနုၤလီၤ. အါ ပှၤတံၢ်မီၤဆိဧၢ နသူၣ်ကီၢ်ဖျါဝဲဒၣ်တၢ်လီၢ်တၢ်ကျဲန့ၣ် ထိးမံၤဒုတဆံးဘၣ်နၤဧၢ ခွဲးဟးဂီၤဝဲဒၣ်န့ၣ် လဲၤကွၢ်ကွၢ်တဘျီဖိနၤဧၢ. ခဲအံၤဒုးဘၣ်လၢခွဲးဟးဂီၤက့ၤဝဲနီၤ တၢ်ဖိတၢ်လံၤဘၣ်ဖၢလီၤတဲဝဲ. ပှၤဖါတံၢ်မီၤဆိဒုးလၢနၢ်ဟူအီၤလီၤန့ၣ်နီၤ ပှၤထုးထီၣ်ဒီးဘီတဖျၢၣ်န့ၣ်နၤဧၢ. ကဲဖိဒိၣ်ဖးကဒၢး ပိာ်ထီၣ်ဖါတံၢ်ခံတဲဝဲ. တဘျီန့ၣ်ဖးကနၢၤန့ၣ် ပိာ်ထီၣ်ဝဲခံဒီးယ့ၢ်လီၤနီၤ ပှၤလဲၤကဘီကၠိဝဲဒိၣ်ဖုနၤဧၢ. တဝီန့ၣ်ဝဲကွၢ်ထါနီၤ မီၤဆိဂ့ၢ်ဂ့ၤဘၣ်ဂ့ၤဂ့ၤလီၤတဲဝဲ. သၢဂၤခဲလၢာ်ခဲဆ့နီၤ မီၤဆိ ဒိၣ်ဖု ဒီဒိၣ်ဖုခံဂၤနီၤ ဒီးဖိၣ်ဃဲဖးကနၢၤတဲဝဲ. ပှၤတဘျီန့ၣ် စီၤပၤဖိခွါဖးပျ့ၤလၢဟံၣ်ပူၤန့ၣ် ကွၢ်လီၤကၠိနၤနၤဧၢ. ဒီးကလီၤဃီလီၤမတၤဒုးကဲထီၣ်သးလဲၣ်နၤဧၢ. တဘျီန့ၣ်နီၤ ဃ့ဝဲတၢ်ခွဲးတၢ်ယာ်ဒီးမါနီၤ အိၣ်တဝီလီၤ လဲၤပိာ်ဝဲဒၣ်ပကတဲမးနၤ ဖိၣ်ဃဲဖးကနၢၤခံတဲဝဲ. ကၠီထီၣ်ဒီးဘီတဘ့ၣ်ယံၤ လဲၤစံၣ်မးဆီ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  ဧၢ ခွါ ဧၢ ဖါတံၢ်အိၣ်ခိးသု. အါ ဖိဒိၣ် မၤမ့ၢ်ချ့ မၤမ့ၢ်ချ့ ထိးမံၤဒုးကစံၣ်န့ၢ်ပှၤဒီးတဲဝဲ. အိ ထိးမံၤအီၤဖါတံၢ် ပှၤလီၤလဲၤစံၣ်တိတိနီၤ လူၤထီၣ်သးခံချုးလီၤန့ၣ်တဲဝဲ. ဖါတံၢ်မီၤဆိတဲဝဲ ကဲတီၢ်ပြါသးလီၤ ထိးမံၤဒူဒူကိးကိးနုာ်လီၤတဝီကတီၢ်ထံးဒံး. မ့ၢ်ထိးမံၤတဒုလၢပျံၤတၢ်တသ့ဘၣ် ဖျဲၣ်ဖျဲၣ်ချံလီၤပှၤသ့ၣ်တဖၣ်အံၤ. ကဲကဲကဲ ခွဲးပြါလီၤသးနီၤ. ပှၤခွဲးပြါလီၤသးလွံၢ်ဂၤနီၤ ဘၢၣ်စၢၤတဂၤဘၣ်တကိးလီၤယံၤတဲဝဲ. ပှၤထီၣ်လံနၤဧၢ ဖဲဖါတံၢ်မီၤဆိန့ၣ်အဃုာ်န့ၣ်တဲဝဲ. ထီၣ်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 လီၤန့ၣ်နီၤ တဘိတယံၤန့ၣ် ကွၢ်ကၠိဝဲဖျါလီၤယံၤလီၤတဲဝဲ. ပှၢ်တဒွံတၢ်ခရိခရိနၤဧၢ, ပြံဒုဘၣ်တဝဲ, မ့ၢ်သးချံဝီၤအိၣ်လီၤ, ပှၢ်မ့ၢ်စွဲဒုထီထီဧါ, နတီၢ်တတီၢ်ဒုတလိၣ်တဲလၢၤဘၣ်တဝဲ ပှၢ်ဖါတံၢ်မီၤဆိတဂၤန့ၣ် ယုၢ်နီၤမးဒုးဝဲဒ်ကြီကျါနီၤ, အ့ၣ် ထိးမံၤဖးဒိၣ်တဘၢဘၢ ယထံၣ်ဘၣ်နီတဘျီလဲၣ်. ပူၤကွံာ်လၢညါန့ၣ်နီၤ ထိးမံၤဒုးမၤသံဘၣ်ယဲ ဖါတံၢ်ဖးဒိၣ်သ့ၣ်တဖၣ်န့ၣ်နၤ, ပှၢ်ထိးမံၤဒုးလီၤတူၢ်လီၤဆီရၤမးတဝဲ, ကွၢ်က့ၤဝဲလၢခံတကုာ်ဒီးအမဲာ်မးတအိၣ်ဘၣ်တဝဲ, ဒီးကလီကလီ ထိးမံၤဒုးအမဲာ်တအိၣ်လဲၣ်. အိ ဖါတိာ်မဲာ်နၤန့ၣ် မၤဟးဂီၤဝဲတၢ်လီၢ်တၢ်ကျဲဒုးညီဝဲလဲၣ်, တညီဝဲတညီဝဲနၤ, ပှၢ်ဖါတံၢ်မီၤဆိန့ၣ် ပှၤကၠီၤလံဘူးထီၣ်ဘူးထီၣ်နၤ, ပှၢ်ကၠီၤပာ်ဖိခွါဒီးပကတဲမးဒီး ဖးကနၢၤန့ၣ်နၤဧၢ, ထီၣ်လီၤယံလီၤတဝဲ, ထီၣ်ဝဲန့ၣ်နၤ အဒိၣ်ဖုလၢန့ၣ်ဂၤန့ၣ် မၤလၢတၢ်ကတီၢ်ထံးနၤ, မၤသးယံၤန့ၢ်ဝဲညီတစဲးဖိတဝဲ, ကွၢ်ကၠိဃီၤဝဲသၢဂၤန့ၣ်နီၤ ထံၣ်ဝဲလၢဖါတံၢ်မီၤဆိပကၠီၤဝဲထိးမံၤန့ၣ်ဘူးဘူးလီၤန့ၣ်နီၤ, ပှၢ်တဘျီန့ၣ်နီၤ လဲၤသုးဘူးသးကယီကယီကယီ, ဖါတံၢ်မီၤဆိန့ၣ် မၤလၢသ့ၣ်ချၢဃဲ တၢ်ယါထီၣ်ဝဲဒၣ်ဘီဘၣ်ဘၣ်န့ၣ်နၤ စွ့, ဘၣ်ဝဲတီတီဖဲပကတဲမးနီၤ ကိာ်ဘိခီၣ်ထံးန့ၣ် တနၢၤဘၣ်တဝဲ, ပှၢ်ထိးမံၤဒုးမၤလၢခိၣ်ခရိ, ကသါမးခရိခရိနၤ, ပှၢ်လူၤကွၢ်ခိၣ်လူၤကွၢ်ဃၢၤ နၢၤဘၣ်ကညီကၠိ ထံၣ်ဘၣ်ညီနီတဂၤဘၣ်, ပှၢ်ဖါတံၢ်မီၤဆိန့ၣ် ကွံာ်ထီၣ်က့ၤကွံာ်လီၤနီၤ အဒိၣ်ဖုဂၤန့ၣ်နီၤ, လဲၤကံၣ်လံနၤဧၢတဝဲ လဲၤကံၣ်ဒီးဘီတဘ့ၣ်လီၤန့ၣ် ပှၢ်ထိးမံၤတဂၤတဖိလီၤဝဲ လၢထိးမံၤဂၤတဖိလီၤန့ၣ်နီၤ ဖါတံၢ်မီၤဆိနၤနၤဧၢ, ပိာ်ထီၣ်ဝဲထိးမံၤဒုးအခံန့ၣ်လီၢ်ခံလီၤန့ၣ်, ကိးပသူကၠိတၢ်တဝဲ, ဃါဝဲထိးမံၤဒုးနီၤန့ၣ်တဝဲ, ထိးမံၤဒုးကခိးဝဲဒိၣ်ဖုနာ်က့သ့ၣ်န့ၣ်, နၢ်ဟူဘၣ်ပှၤကလုၢ်သီၣ်လီၢ်ခံလီၤ တၢ်ကွၢ်ကးဘၣ်အီၤဒ်န့ၣ်တဝဲ, တၢ်ကွၢ်ကးလီၤနၤဧၢ, ဃၣ်ဒီးလီၢ်ခံလီၤန့ၣ်နီၤ, ဖါတံၢ်ဂၤန့ၣ် ညိကွံာ်ဆဲးတဘီန့ၣ် ဘၣ်ဖဲကိာ်ဘိခီၣ်ထံးန့ၣ် တနၢၤလီၤယီၤတဝဲ, ဖါတံၢ်မီၤဆိန့ၣ် ထိးသ့ၣ်ခံလီၤယီၤတဝဲ လၢထိးသ့ၣ်ခံလီၤန့ၣ် ထိးမံၤခွဲးန့ၣ်နၤဧၢ, ပှၢ် ဘၣ်ဒုးတဘၣ်ဝဲနၤဧၢ, ဘၣ်ဝဲသ့ၣ်ကပၤန့ၣ် ပှၢ် သ့ၣ်ညါန့ၣ်ဖျိးက့ၤတက့ၢ်နၤဧၢ, သ့ၣ်သံသိခိၣ်န့ၣ်ဖးကျၢၤညါတဝဲ, ပှၢ်တဘျီန့ၣ်နီၤ ဖိၣ်ဃဲဖးကနၢၤဒီး ပှၤကၠီၤပာ်ဖိခွါန့ၣ်နၤဧၢ, အ့ဟ့ၣ်ခွါ ပြံဒုဧါ, မီၤဆိကွံာ်မးတနၢၤဘၣ်ဒုး နၤန့ၣ်ပှၤဒုးကဲထီၣ်ဝဲလဲၣ် ပှၢ်တဘျီန့ၣ်နီၤ ထိးမံၤတဒုန့ၣ် မၤဝဲတဘၣ်နီတကၠိဘၣ် ကွံာ်တဘီတနၢၤ ခးတဘျီနၢၤတဝဲ, ပှၢ်တဘျီန့ၣ် ဖါတံၢ်မီၤဆိဂၤတဝဲ ကဲဖိဒိၣ်ဧၢ ထိးသ့ၣ်ခံ ထိးသ့ၣ်ခံတဝဲ, ပှၢ်လူၤစံၣ်ဝ့ၢ်စံၣ်ဝီနီၤ ဖဲပှၤဃုလီၢ်န့ၣ် ထီထီၣ်လီၤလီၤနၤ ပှၢ်သးအံၤန့ၣ်ဖၠး ဒ်န့ၣ်ကသါဖၠးခရိခရိနၤဧၢတဝဲ ပှၢ်ဖါတံၢ်မီၤဆိန့ၣ် ကွဲးတအိၣ်နီတမံၤလၢၤနီၤ ကွံာ်ကလံၤလၢဒိၣ်ဖုအီၤဒီး ဒိၣ်ဖုဂ့ၤဂ့ၤမးကိၢ်လီၤယံလီၤ, ကွၢ်ဃီၤဝဲဒၣ်လၢပကတဲမးနီၤ ဖိၣ်ဃဲဖးကနၢၤဒီး ကၠီၤပာ်ဖိခွါဒုး စုလိၤဒုးဘီအိၣ်လီၤတဝဲ, သနာ်က့န့ၣ် ကကွံာ်ဒုးတနၢၤဘၣ်ဒုး သ့ၣ်ညါလီၤတံၢ်လံ ပှၢ်တဘျီန့ၣ်နီၤ အိၣ်ခိး အိၣ်ခိး အိၣ်ခိးနၤ, ပှၢ်ထိးမံၤဒုးဒုး တစံၣ်လီၤဝဲ တစံၣ်လီၤ တစံၣ်ဝဲ တစံၣ်ဝဲလီၤ အိၣ်ဖဲဝဲဃုာ်လီၤတဝဲ, ပှၢ်ဆဲးအဲးနီၤယံလီၤနီၤ ခဲန့ၣ် မ့ၢ်ဘၣ်တဲလၢဖုန့ၣ်တဝဲ, ခွဲးဟးဂီၤဖၠးဒီးပှၤတၢ်ဖိတၢ်လံၤဖဲန့ၣ် ခုတံၢ်ယၤနွဲၣ်တံၢ်ယၤနီၤ ခွဲးဟးဂီၤလီၤဘျီတဝဲ, ပှၢ်ဖါတံၢ်မီၤဆိသးအံၤန့ၣ်လီၤ ထိးမံၤဒုးလဲၤလိာ်နာ်က့သ့ၣ်မၤတဘၣ်ဝဲနၤဧၢတဝဲ တဘျီန့ၣ်နၤ တုၤလၢပကတဲမးနီၤ မုၢ်ဟါလီၤန့ၣ် ဖါတံၢ်မီၤဆိန့ၣ် ကွံာ်ထီၣ်ကလံၤလီၤန့ၣ်တဝဲ, ထိးမံၤဒုးနၤ ပှၢ်မၤသးမုၢ်နၤကျီ ကနၣ်ထံအီၣ်တၢ်ယံၤတဝဲ, ကတဖိညီဒူဒူတဖိတဘူးဒီးယံၤဘၣ်, ပှၢ်ဖါတံၢ်မီၤဆိန့ၣ်နီၤ ခဲန့ၣ် စံၣ်လီၤဝဲကိညီကိညီလီၤန့ၣ်တဝဲ, ကၠီၤပာ်ဖိခွါဒီး ဖးကနၢၤထံၣ်လီၤန့ၣ်, အပှၤကွၢ်ဧၢ, စံၣ်လီၤလီၤ စံၣ်လီၤလီၤ, ဖါတံၢ်မီၤဆိစံၣ်လီၤလံတဝဲ တဘျီန့ၣ်နၤ နၤစံၣ်လီၤယၤစံၣ်လီၤန့ၣ် တဲလိာ်သးဘၣ်နၢ်ဘၣ်နၢ်နီၤ, ထံၣ်က့ၤလီၤသးလၢဃုာ်ကတီၢ်ထံးတဘိတယံၤဖဲန့ၣ်နီၤ, မၤသးအိၣ်ဒီးတၢ်ကၠိမိၢ်လိၣ်ဖဲန့ၣ်, ဘၣ်မၤယဲလဲၣ်ဒိၣ်ဖု, ဆိကမိၣ်စၢၤကွၢ်တဘျီဖိဝဲ, ပှၤဝဲဒုးခွဲးဟးဂီၤသးတၢ်မ့ၢ်လၢာ် အီၣ်သးတၢ်မ့ၢ်လၢာ်ဒုး, ကမၤလၢပှၤဃုာ်ထီၣ်သီတဘ့ၣ်တလီၤ, သးဆိကမိၣ်ဒုးဘၣ်မၤလၢဘၣ်တကၠိ, ပှၤဝဲဒုးကဘၣ်ဆးထီၣ်စှၤတဘ့ၣ်ယၤသု, စှၤဒ်သိးပကတဲမးနီၤ ကျီန့ၢ်ဝဲဒၣ် သ့ၣ်ဆှီသ့ၣ်တဖၣ်န့ၣ် ပကဖျ့န့ၢ်ပျံၤကျၢၤကျၢၤလီၤန့ၣ် ပကတ့ထီၣ်စှၤဒံး, အီ တၢ်တကွဲးနီၣ်ဒိၣ်ဖု တၢ်တကွဲးနီၣ်, တ့လီၤသးဘၣ်နၢ်ဘၣ်နၢ်နီၤ ခဲန့ၣ် ထိးလီၤကလိတဝီက့ၤလီၤတဝဲ, ပှၤမုၢ်ဝီလီၤနီၤ ခဲန့ၣ်နၤ ပှၤတဲလၢတဂ့ၤတဝဲ ဆးထီၣ်စှၤလံ, ကျီန့ၢ်သ့ၣ်စီၣ်ပျံၤန့ၣ်နီၤ နၤဖျ့ယၤဖျ့ဖျ့ဒီတဝီတဝဲ, ဃူမးတဝီလဲၣ်နီၤ မၤတဂၤတကဲး တဂၤတကဲးနီၤ ပှၤ တသီခံသီနၤ ကဲထီၣ်စှၤဖးလဲၢ်ကျၢၤကျၢၤတဘ့ၣ်တဝဲ, တဘျီန့ၣ်နီၤ ဖါတံၢ်မီၤဆိန့ၣ်ဆိကမိၣ်ဝဲ, ကလဲၤကွၢ်ဟုၣ်ကွၢ်တဘျီဖိနီၤ လဲၤထီၣ်ဝဲဒီးဒိၣ်ဖုယဲလီၤတဝဲ လဲၤထီၣ်ကွၢ်ဟုၣ်န့ၣ် တၢ်အိၣ်ဒီးဖဲလီၤတဝဲ, ဝ့ၢ်ခိးဝဲဒၣ်ဖါတံၢ်မီၤဆိအဃုာ်တဘ့ၣ်န့ၣ်, တဟးဂီၤဘၣ်န့ၣ်နီၤ, လိၣ်က့ၤပကတဲမးတခံခါသၢခါလီၤနီၤ, အဝဲဒုးမ့ၢ်ဒဲဒုးမ့ၢ်ခွဲးဟးဂီၤဒုး, ဘုဖီမတၤဟးဂီၤလၢာ်ဘျီတဝဲ, ပှၤတဘျီန့ၣ်ဖါတံၢ်မီၤဆိန့ၣ်နီၤ က့ၤလီၤတဝီတဲကျီဝဲဒူတဝီလီၤန့ၣ်တဝဲ, ပှၤအိၣ်မးဂၤ 10 ဘျဲၣ်ဘျဲၣ်ဒီးယနၤဧၢတဝဲ, ကၠီထီၣ်ဒီးကၠးဖးဒိၣ်ကျၢၤကျၢၤတဘ့ၣ်နၤဧၢ ဘၣ်ယိၣ်ဝဲယဲၢ်ဂၤန့ၣ်တဝဲ, တဘျီန့ၣ်ထီၣ်ဖဲဃုာ်လီၤတဝဲ, တ တဘျီန့ၣ်ထီ ထီ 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 တဘိးတယံၤဝဲဃုာ်ကဒီးထံးဘျီန့ၣ် ဖါတံၢ်မီၤဆိန့ၣ်ဝဲက့ၤ အဝဲအံၤန့ၣ်နီၤ မုၢ်မဲဟါမးနီၤ ပှၤဝဲကမံဝဲတဘိးတယံၤဝဲသးဒဲလီၤ. အဝဲသးမဲတဲ သးမဲကိးဃါဘျီန့ၣ် သနာ်က့ခိးဖျီၣ်ဒီးကနၤဝဲ သးကပာ်ဖျါသးတဂၤလီၤ. တဲပျးဝဲတတီၤတတီၤနီၤ တဆီတဆီတုၤလၢကတၢၢ်ကတၢၢ်ဘျီန့ၣ်တဲဝဲ ပှၤဖါတံၢ်မီၤဆိတဂၤနီၤ ဒ်သိးတဲဝဲန့ၣ် ပာ်ဖျါထီၣ်သးလံတဲဝဲ. ပာ်ဖျါထီၣ်လီၤန့ၣ်နီၤ ပှၤလၢလီၢ်ခံနီၤ အိၣ်ဝဲဂၤ 10 20 ဘျဲၣ်သ့ၣ်တဖၣ်န့ၣ် ဖီၣ်ဃာ်ဝဲဒီးကးတဘ့ၣ်န့ၣ်ဘၢဘၢလီၤန့ၣ် ဖါတံၢ်မီၤဆိန့ၣ်နၤ နီၢ်စံၣ်ဝဲထိးမံၤန့ၣ်နၤဧၢ ဟ့ၣ်ဟ့ၣ်ဒၣ် ဆိ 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 ပှၤဒၣ်ထိးမံၤဖါတံၢ်လၢပျံၤလီၤ တပျံၤတၢ်သ့ပှၤသ့ၣ်တဖၣ်တဲဝဲ. ပှၤတဘျီန့ၣ်ဂဲၤထၢၣ်မးခရိ ပှၤ ဒီးလၢကပီၤပၠးပူၤခံပူၤခီန့ၣ်နၤ မဲာ်သၣ်ချံဖးမးဂီၤ ဂီၤဂီၤနၤ ပှၤတဖိဝဲဖါတံၢ်မီၤဆိလီၤတဲဝဲ. လၢကတဖိဝဲဖါတံၢ်မီၤဆိန့ၣ် ဖါတံၢ်မီၤဆိန့ၣ်နီၤ ဖုထီၣ်ပၢပၢန့ၣ်နၤ ပှၤတၢ်ခွဲးဝဲထဲကူန့ၣ်ညါကွၢ်တဲဝဲ. တဘျီန့ၣ်နၤ ထိးမံၤဒ်န့ၣ် နၤတုၤလၢခွဲးတလၢထီၣ်က့ၤဝဲဖါတံၢ်မီၤဆိဘျီန့ၣ်နီၤ ပှၤဖျီၣ်ဒီးကန့ၣ် ဘုတၢ်လံနၤဧၢတဲဝဲ. ပှၤတဘျီန့ၣ်တဲတဂ့ၤနီၤ ပှၤ မိၢ်လိၣ်ကိၢ်ယါတဘျီန့ၣ်တဲဝဲ. ဘၣ်ဒီးကမိၢ်လိၣ်ကိၢ်လီၤန့ၣ်နီၤ လီၤတလ့ၣ်ဝဲကစၢၢ်ပာ်လၢ တိကျိ တိကျိ တိကျိနၤဧၢ, တုၤဖဲထံမိၢ်ကျိခီၣ်ထံးန့ၣ် ကြၢးတၢ်ကြၢး ပှၤဒီးတၢ်သူၣ်ဒိၣ်သးဖျိးန့ၣ်နီၤ ကိးဝဲခရိ ခရိနၤဧၢတဲဝဲ. ပှၤတဘျီန့ၣ်တုၤလၢပကတဲမးနီၤ ဘၣ်ဝဲတဘျီလီၤန့ၣ် ဟ့ ဒွဲၣ်ထီၣ်မ့ၣ်အူဖးဆါ ဒွဲၣ်ထီၣ်မ့ၣ်အူဖးဆါနၤ, ပှၤဒွဲၣ်ထီၣ်မ့ၣ်အူဖးဆါလီၤန့ၣ် ပလၢပလါ ပလၢပလါနၤဧၢဝဲ. ပှၤဖါတံၢ်မီၤဆိတဲဝဲ ဟ့ မၤဘိးဘိတဂ့ၤနီၤ မ့ၢ်ပကတဲမးနီၤ ခွဲးကၢ်ကညးဖုအဒီးတဲတဘၣ်ဒီးက့ဘၣ်, သနာ်က့န့ၣ် လဲၤပျးပလီၢ်ပျးနီၤ တၢ်ပလီၢ်ဒုးလီၤတိၢ်တဂ့ၤ. တဘျီန့ၣ်နီၤ လီၤဖဲနီၤ တဘိဘိ တယံၤယံၤ တဘိဘိ တယံၤယံၤနၤ, တဘျီန့ၣ်နၤ ထိးမံၤဒ်န့ၣ် မိၢ်လိၣ်ကိးတဲဝဲ, သနာ်က့န့ၣ် ဟိးန့ၢ်လီၤနၤဧၢ, ပှၤတံထီၣ်ကၢ်တဘ့ၣ်ဘၣ်ဒီး ပှၤဖျံဝဲန့ၣ်ဖးကျၢၤညါတဲဝဲ, ကန့ၢ်နဘၣ်သ့ၣ်စီၣ်ပျံၤနီၤနီၤ ပှၤကညီလၢညါပှၤပျံၤတဘၣ်ကျၢၤဘၣ်တဲဝဲ. ထိးမံၤဒ်န့ၣ် တုၤလၢပကတဲမးနီၤ ဟိးဂဲၤတဘၣ်နီတမံၤလီၤန့ၣ်တဲဝဲ, ပှၤဝၢ်လီၤနၤ နၤဆဲးယၤဆဲးနၤဧၢ ဖီနုာ်လီၤတဲဝဲ ဘိးဘိးဒ်န့ၣ်တဲဝဲ, နၤဆဲးယၤဆဲးနၤ ဖါတံၢ်မီၤဆိတဲဝဲ ကဲ အဝဲမၤလံ ဘီလၢထီကတၢၢ်ဘ့ၣ်တဲဝဲ, န့ၣ်ဃီဖါတံၢ်မီၤဆိန့ၣ် ဖါတံၢ်မီၤဆိဖှီၣ်ဒ်မးယလီၤ ကိာ်ဘိန့ၣ် ဖျီၣ်ဖျီၣ်ဖျီၣ်, တဘျီန့ၣ် ထိးမံၤဖါတံၢ်န့ၣ် သံက့ၤဝဲန့ၣ်လီၤ. ပှၤဖါတံၢ်မီၤဆိဖီၣ်ကွၢ်ဝဲအမဲာ်ခံဘ့ၣ်န့ၣ်နီၤ ပှၤ ကျ့အ့ၣ်ထီၣ်မဲာ်တဲဝဲ, အမဲာ်ခီၣ်ထံးလီၤန့ၣ် ဃးညီနီၤ အမဲာ်ခိၣ်ကၠီၤကၠူပရံဂၤန့ၣ် အိၣ်မး ပကတဲမးဝါကျ့တဲဝဲ, တၢ်လၢထိးမံၤသ့ၣ်တဖၣ်တုၤလၢမဲာ်ကျ့ကၠူထီၣ်အမဲာ်လီၤန့ၣ် ဘီသိၣ်လွံၢ်ဒုယဲၢ်ဒုတပျံၤလၢၤဘၣ်တၢ်သ့ၣ်တဖၣ်န့ၣ် ပှၤတဘျီန့ၣ်နီၤ တအ့ၣ်ထီၣ်န့ၢ်ဝဲနၤ နီၣ်ယီၤဘိလီၤန့ၣ်နီၤ တအုထီၣ်ဝဲဖဲကၢ်လိၤန့ၣ်တဲဝဲ, ပှၤဘၣ်ယီၤဝဲအဂၤ 10 န့ၣ်တဲဝဲ လီၢ်ခံယဲၢ်ဂၤဒီး မဲာ်ညါယဲၢ်ဂၤတဲဝဲ, ပှၤဒွဲၣ်ကဲၤထီၣ်လၢမုၢ်ဖးဆါလီၤန့ၣ် တုၤလီၤလၢတဝီလၢနၤဧၢ, ပှၤဒီဒူၣ်ဒီထၢပလုပၢ်လၢ်နီၤ, ပှၤတဘျီန့ၣ်နီၤ ကိၢ်လီၤကါလီၤနၤ နီၢ်အီၣ်လိာ်သးတဂၤတပၢတဂၤတပၢနီၤ ပှၤယၢၤညီယံၤတဲဝဲ, အိၣ်တ့ၢ်ဝဲဃိသၣ်ခံဖျၢၣ်နၤဧၢ, ဖါတံၢ်မီၤဆိန့ၣ် ကၠီၤထီၣ်န့ၣ် က့ၤဘၣ်လၢဟံၣ်န့ၣ်ဝဲ, တဘျီန့ၣ် ဖါတံၢ်မီၤဆိန့ၣ် ကွၢ်လီၤဝဲထိးမံၤမဲာ်ခံဘ့ၣ်ဃဲဃဲဃဲန့ၣ် ဖိဒိၣ်ခွါခံဂၤဒုး ဘၣ်ဟ့ၣ်လီၤတဂၤတဘ့ၣ်နီၤ မၤတဘၣ်လီၤယဲၢ်ဘၣ်, အဝဲတၢ်ဒူတၢ်ကိၤတကလုာ်လီၤယဲၢ်လီၤမးနီၤ, တၢ်သ့ၣ်တဖၣ်ဘီသိၣ်မဲာ်နၢဘၣ်န့ၣ်, ဘီသိၣ်တရံးနၤ ပကတဲမးနီၤ ဘိးဘိးတဘူၣ်လီၤယဲၢ်ဘၣ်, တၢ်လၢထိးမံၤဖါတံၢ် ပကတဲမးနီၤ တုၤလၢကျ့ကၠူအမဲာ်သ့ၣ်တဖၣ်န့ၣ်, ပကတဲမးနီၤ ဘီသိၣ်ပျံၤတဲလီၤတၢ်သ့ၣ်တဖၣ်န့ၣ်ဝဲ တဘျီန့ၣ်နီၤ ခဲန့ၣ် ဖါတံၢ်မီၤဆိန့ၣ်နီၤ ကိၢ်လီၤကါလီၤန့ၢ်ဝဲနၤ ခဲန့ၣ်ဒီး ဃိဒီးကွၢ်လီၤန့ၣ် မၤန့ၢ်ဝဲမဲာ်ခံဘ့ၣ်တဲဝဲ, ပှၤ ကၠိပရံၣ်ဖးထီနီၤ, ပှၤထဲသိးခီမုၢ်န့ၣ်တဲဝဲ, တဘျီန့ၣ်နီၤ ခဲန့ၣ် တုၤလၢမုၢ်ဆ့ၣ်ဝီလၢနီၤ ကိးထံၣ်ဝဲစီၤပၤဖိခွါဖးပျံၤဒီး ဖိၣ်ဃဲဖးကနၢၤတဲဝဲ, ဟ့ၣ်လီၤဝဲတဂၤတဘ့ၣ်မးနီၤ, ကဲ နသုခံဂၤအံၤနီၤ ဖါတံၢ်ဒုးဟ့ၣ်သုတၢ်တဘိနီတမံၤဘၣ်မးနီၤ, ဖါတံၢ်ဒုးသူၣ်အိၣ်သးအိၣ်သု, သနာ်က့ဖါတံၢ်ဒုးဖိအိၣ်မါတအိၣ်လၢၤဘၣ်, ဖါတံၢ်ဒုးတၢ်ဂ့ၤတၢ်ဝါအိၣ်လီၤတကဲးနမှဲဖိ, နာ်က့သ့ၣ်န့ၣ် ဟ့ၣ်သုတဂၤတဘ့ၣ်မးနီၤ, အ့ၣ်လိာ်ဆိးက့လိာ်သုသးတဂ့ၤ, ထီဒုၣ်ထီဒါလိာ်သုသးတဂ့ၤအီၤ, သနာ်က့န့ၣ် ဖါတံၢ်ကတုၢ်ဖျိန့ၢ်သုလီၤန့ၣ် ဖါတံၢ်ကပျဲလံာ်အီၣ်သုတဝဲ တဘျီန့ၣ် ဖါတံၢ်အိၣ်ဒီးထးလူကၠူကၠူတဘိဒီးယ့ၤနီၤ, ဂိၤဖျိဝဲထိးမံၤမဲာ်တဲဝဲ, ဂိၤ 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 ဂိၤလီၤနီၤ, ပှၤတဘျီန့ၣ်နၤဧၢ အိၣ်ဒီးပူၤတဆိး, တုၤထီၣ်ဝဲဒီးလုၢ်နီၤ ကျၢၤကျၢၤထီၣ်ယီၢ်တဝဲ, တဘျီန့ၣ်နီၤ ပျဲလံာ်ထီၣ်တဂၤတဘ့ၣ်လီၤန့ၣ်နီၤ တဲဝဲကဲ အိၣ်ဃူအိၣ်ဖိးအီၤ တဂၤတဂၤတိစၢၤမၤစၢၤလိာ်သး အ့ၣ်လိာ်ဆိးက့လိာ်သုသးတဂ့ၤ, အဝဲန့ၣ်ဝံၤလီၤဖါတံၢ်တဲ ပှၤဘၣ်တနၤနီၤ ပှၤစီၤပၤပကတဲမးနီၤ, အမါနီၢ်ထီခိၣ်န့ၣ်တဲဝဲ, အဝဲမံန့ၣ်နီၤ မံမီၢ်ဝဲထိးမံၤတဒုတဆ့ဘၣ်တဲဝဲ, ထိးမံၤတဒုန့ၣ်နီၤ ဘၣ်နီတဒုဃီဖဲတဲမးနီၤ, ပှၤမၤန့ၢ်ဝဲတဒုန့ၣ်လီၤတဲဝဲ. ပှၢ်လီၤဂာ်တၢ်တဲတၢ်သ့တဲဝဲ, ဖိဒိၣ်မုၣ် ဟဲအိၣ်ဒီးနၤန့ၣ်အဲၣ်ဒိး, ဟဲအိၣ်ဒီးနၤန့ၣ်မ့ၢ်အဲၣ်န့ၣ် သးကအိၣ်နၤနီၤ, ဒီးထိးမံၤဒီးတဲတၢ်သ့ဒီး ဟဲအိၣ်ဒီးယၤတယၤတဘၣ်လဲၣ်နၤ, ကွၢ်လီၤဝဲပကတဲမးနီၤ, အဝဲဒၣ် ကီးလးဒ်န့ၣ် ဝဲထိးမံၤဒုန့ၣ် တၢ်တဲတၢ်သ့တဲဝဲ. ပှၢ်တဘျီန့ၣ် ထိးမံၤဒုန့ၣ်နီၤ လီၤဂာ်ပကတဲမး ကွၢ်ထံဝဲပကတဲမးနီၤ ကၠီၤပၤ ပကွၢ်မါဖး, ဖးဝဲလဲၣ်နီၤ အဝဲဒၣ်နီၣ်ထီၣ်ခိၣ်လီၤန့ၣ်တဲဝဲ, တၢ်ဖိဒီးဟံၣ်ပူၤဘျၢဝဲပကတဲမးနီၤ, နီၣ်ထီၣ်ခိၣ်လီၤန့ၣ် လီၤမၢ်နၤ, လၢတၢ်မံမီၢ်နီၣ်ထီၣ်ခိၣ်န့ၣ် ကိးဘၣ်သူဝဲန့ၣ် ထိးမံၤဘျၢယၤနၤတဲဝဲ. လၢထိးမံၤဘျၢလီၤန့ၣ် နဂဲၤထၢၣ်မးရိဝါဒီးဒၢသီသီနီၤလီၤဝါဒ်န့ၣ်, ကပၢၤ ပကတဲမးနီၤ တၢ်တဝါလၢ်ကပၢၤထီၣ်နၤဧၢ ကိၢ်ဖိဒိၣ်နၢ်ဖးရၤလီၤပျီၢ်တဲဝဲ. ပှၢ်ဝါန့ၣ်နၤဧၢ ဒီးပျီၢ်ဒ်မုၢ်, ဟ့ၣ်ဘျၢန့ၢ်အထံတကွံာ်ကၠီဧၢ, ဟ့ၣ်မိၣ်သီထံရၤမါနၤဧၢ. တဘျီန့ၣ်နီၤ ကၠီၤပၤဖိခွါန့ၣ်ဘျၢန့ၢ်ဝဲပကတဲမးနီၤ အမါထံန့ၣ်တဲဝဲ, ဒုးအီၣ်ဝဲမါလီၤန့ၣ် အမါတဲပျးအီၤထိးမံၤဒုတၢ်ဘျၢအီၤနၤဧၢ, တၢ်တဲတၢ်သ့တၢ်က့ၤဃ့အိၣ်ဒီးတဲဝဲ. ပှၢ်ပကတဲမးမ့ၢ်ခံသီဧါ သၢသီဧါတဲဝဲ, ကၠီၤပၤဖိခွါအမါနီၣ်ထီၣ်ခိၣ်န့ၣ်နီၤ, အဝဲဖီၣ်ကွၢ်ဝဲအဖိန့ၣ်လီၤဂာ်တၢ်အိၣ်ခံလိာ်တဲဝဲ. ဒီးလၢညါဒီး ယဟၢဖၢအံၤဒီး ဒၢထီၣ်သီသီသးဖီၣ်န့ၣ် မၤသးအိၣ်ဒီးလိာ်လီၤ ကဲအိၣ်ခံလိာ်ဒီးယၤတဘၣ်လဲၣ်နၤ, မၤသးဝဲတပာ်သူၣ်ပာ်သးဒီးယံာ်ဘၣ်တဲဝဲ. ယံာ်ထီၣ် ယံာ်ထီၣ် ယံာ်ထီၣ်နၤ ပှၤခံလါသၢလါလီၤန့ၣ် ပှၤဒၢဖးဒိၣ်တဲဝဲ, ဖီၣ်ကွၢ်န့ၣ်နၤ တၢ်အိၣ်ခံလိာ်ဖးဒိၣ်တဲဝဲ. ပှၤတဘျီန့ၣ်နီၤ တဲပျးဝဲအဝၤလီၤန့ၣ် အဝၤလီၤကမၢကမၣ်လီၤယံာ်တဲဝဲ. အဝၤန့ၣ်နီၤ ဒ်သိးတဝီလဲၣ်နီၤ ပှၤပာ်ဒိၣ်ဝဲမိၤဆိခံဂၤအသိးန့ၣ်, လဲၤထံၣ်လိာ်သးဒီးမိၤဆိခံဂၤလီၤန့ၣ်နီၤ, လဲၤတၢပီၣ်တၢပီမးနီၤ ဒ်သိးမါတၢ်မံမီၢ်န့ၣ်တဲဝဲ. တဲပျးဝဲနီၤ ဒ်သိးမါတၢ်မံမီၢ်န့ၣ်နီၤ တတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်, ဖါတံၢ်မိၤဆိန့ၣ်နၤ နံၤထီၣ်ကမိၣ်ကမိၣ်လီၤနီၤ, နဖိအံၤအတဃ့ ဖိဒိၣ်ခွါမးနီၤ သနာ်က့န့ၣ်, ထိးမံၤတဒုအတၢ်စိတၢ်ကမီၤဘၣ်ဃးလၢဂံၢ်ဂ့ၤဘါဂ့ၤဖျဲၣ်ဖျဲၣ်ချ့ချ့န့ၣ်, ဘၣ်သ့ၣ်သ့ၣ်န့ၣ် ဟးက့ၤအိၣ်ဒီးနၤဒ်အဒီးတဲတဘၣ်လီၤယံာ်ဘၣ်မးနီၤ, နဖိလၢညါကအိၣ်တဂၤလီၤခါအံၤ နဖိန့ၣ်ကဲထီၣ်တဃ့လံမးနီၤ, အဝဲအံၤ ပကတဲမးနီၤ ပကန့ၢ်အါထီၣ်ပဒူဖိတဝီဖိလၢဂံၢ်ဂ့ၤဘါဂ့ၤမးနီၤ, ကနၢၤဒုၣ်နၢၤဒါ ကနၢၤဝဲတၢ်ဒူတၢ်ကိးလီၤ, ဘၣ်ကိၢ်ဘၣ်ဂီၤတဂ့ၤ, နတၢ်မံမီၢ်သ့ၣ်တဖၣ်န့ၣ်မ့ၢ်ဝဲ, ပကတဲမးနီၤ တၢ်သူတၢ်ပှီၤအစိကမီၤတကလုာ်လီၤယံာ်လီၤနီၤ. ပှၢ်စးထီၣ်ဖဲန့ၣ်နီၤ ယံာ်ထီၣ် ယံာ်ထီၣ်နၤ ဘၣ်ဃးလၢကၠီၤပၤပကတဲမးနီၤ မါနီၣ်ထီၣ်ခိၣ်န့ၣ် ဒၢဒ့ယံာ်ဒ့ဒိၣ်လီၤတဲဝဲ. ပှၢ်တၢ်တနံၤန့ၣ်နီၤ ဖိၣ်ဃဲပကတဲမးနၤ ဖးကနၢၤန့ၣ်နီၤ, မ့ၢ်လၢဖါတံၢ်မိၤဆိန့ၣ် ဃုအီၣ်ဃုအီတၢ်တချုးဘၣ်တဲဝဲ. တဘျီန့ၣ်နီၤ ဖိၣ်ဃဲဖးကနၢၤန့ၣ်နီၤ ကွၢ်ဃီၤဝဲကၠီၤပၤဖိခွါဒီး အိၣ်ဒီးအမါဒၢလီၤဒီး ဖိၣ်ဃဲဖးကနၢၤန့ၣ် ထီၣ်ဖဲပကတဲမးနီၤ တၢ်ကတီၢ်ထံးန့ၣ်ဝဲ လဲၤထီၣ်ဃုအီၣ်ဃုအီတၢ်ဒိးတၢ်လၣ်နီၤ ဟးတဝဲအီၣ်ကဒံကဒါ ဘ့အီၣ်တၢ်ဒိးတၢ်လၣ်ကဒံကဒါဆၢကတီၢ်န့ၣ်ဝဲ. ပှၢ်မၤသးနၢ်ဟူဝဲလၢတၢ်လူၢ်တလူၢ်န့ၣ် အဝဲခီန့ၣ်တဲဝဲ. မၤစၢၤက့ မၤစၢၤက့တဲဝဲ. မတၤမတၤစၢၤလဲၣ်နၤ. ပှၢ်တဘျီန့ၣ်နီၤ ဖိၣ်ဃဲဖးကနၢၤန့ၣ် ဝံထီၣ်ဝဲဒီးအဘီဒီးပျၢ်လီၤန့ၣ် ဒီးအကုၢ်န့ၣ်ထီၣ်လီၤယံာ်လီၤ. ထီၣ်မးဃီဃာ် ဃီဃာ် ဃီဃာ်နၤဧၢတဲဝဲ. ဝံၤဒီးတၢ်ကလုၢ်ဃဲမးယၤသီၣ်ဖဲတၢ်လူၢ်တလူၢ်အဝဲဃီဒီး ဖိၣ်ဃဲဖးကနၢၤန့ၣ် ကွၢ်လီၢ်ခံထံထံၣ် မဲာ်ညါထံထံၣ်နီၤ ကွၢ်ကပိာ်ကပၤနာ်က့သ့ၣ်န့ၣ်တဲဝဲ တၢ်လီၤတူာ်လီၤဆီအိၣ်နီတမံၤဘၣ်. တဘျီန့ၣ် ကိးပသူကၠိထီၣ်ဝဲဒီးယံာ်လီၤတဲဝဲ. ဟ့ ဒီးမၤစၢၤယါလီၤ ဟဲတုၤလံတဲဝဲ. ပှၢ်တၢ်သီၣ်ယံာ်ထီၣ်တဲဝဲ. တၢ်တွံၢ်ယၤ တၢ်တွံၢ်ယၤမၤစၢၤက့တဲဝဲ. ပှၢ်လၢတၢ်တွံၢ်ယၤမၤစၢၤက့ဘျီ ဖိၣ်ဃဲဖးကနၢၤန့ၣ် တဃီလီၤယံာ်လီၤ. ပှၢ်လၢတငီၢ်လီၤနၤဧၢ, ကွၢ်ဒီးထံတၢ်နီတမံၤဘၣ်နၤ. အ့ဟ့နၤ ယတငီၢ်ဒၣ်လီၤတုၤလၢတၢ်လူၢ်လူၢ်ခီၣ်ထံးလံ. ဒီးဘျီနအိၣ် တၢ်ယံာ်ထီၣ်တကုာ်ထီၣ်တဲဝဲ. လ့လ့ ဟးတကဲလီၤဝဲနၤဧၢ တၢ်တွံၢ်ယၤနၤတဲဝဲ. ဖိၣ်ဃဲဖးကနၢၤန့ၣ်နီၤ ဖီထီၣ်ဒီးတၢ်ဘီန့ၣ် လဲၤစံၣ်မးတိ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 တဲဝဲ. တုၤဖဲတၢ်လီၢ်တၢ်ကျဲဒီးန့ၣ် တၢ်အိၣ်မးဘှ့ၣ်ယၢတဲဝဲ. တၢ်တသီၣ်သဲနီတမံၤဘၣ်. ပှၢ်တဘျီလီၢ်ခံန့ၣ်တဲဝဲ. ပှၢ်ကွၢ်လီၤဒ်န့ၣ်တဲဝဲ. အိၣ်ဒီး ပှၤဝံပှၤနါတဂၤတဲဝဲ. ခိၣ်ဆူၣ်ဖးထီနီၤ စုမ့ၢ်ဖးထီနီၤ. အဲၣ်ဒိးအီသးဝဲကညီယန့ၢ်လါယံာ်လံ. သးအိၣ်လၢနသုတဝီကတီၢ်ထံးနၤ လီၤသုန့ၢ်ညီကၢ်က့ၤလီၤမုၢ်. ပှၢ်တကဘျီန့ၣ်နီၤ ဘၣ်ဃးလၢပကတဲမးနၤ ထိးမံၤမဲပကတဲမးနီၤ အိၣ်ဝဲဒၣ်လၢစီၤပၤဖိခွါကိာ်ဘိလိၤနီၤ တဘ့ၣ်န့ၣ် ကိၢ်လိာ်ထီၣ်လံတဲဝဲ. ဒီးထိးမံၤမဲတဘ့ၣ်ဒီး ဘၣ်ကိာ်ဘိကိၢ်လိာ်ဂၤလံနၤ ပှၤလဲၤစံၣ်ဝဲလၢဖါတံၢ်မီၤဆိဟ့ၣ်တဲဝဲ. လဲၤစံၣ်မးတီတီတီ ဖါတံၢ်မီၤဆိ ဖါတံၢ်မီၤဆိနၤ ဒီးဘၣ်လီၤဟိဒီး ထီၣ်မံၤမဲတဘ့ၣ်လံာ်ဘူးဒဲး ကိၢ်လိာ်ကိၢ်လီၤဘၣ်သးရၤမးတဲဝဲ, ကိၢ်လိာ်ကိၢ်လီၤဘၣ်နၤအီၤ, ဒီးခွါမၢ်, ယခွါလဲၤဃုအီၣ်ဒၣ်, လဲၤဃုအီၣ်ဒၣ်ဖဲလဲၣ်တပၤလဲၣ်, လၢပၤအံၤတဲဝဲ, ပှၤဖါတံၢ်မီၤဆိန့ၣ်နီၤ တုၤလၢထီၣ်မံၤမဲမ့ၢ်ကိၢ်လိာ်လီၤန့ၣ်, တဲထီၣ်ကၠီၤဖိခွါန့ၣ် က့ၤအိၣ်လၢနဟံၣ်န့ၣ်နီၤ, သးလဲၤလူၤပီၣ်ကၠိဂ့ၤဝဲဘၣ်ဃးလၢနခွါဒံးတဲဝဲ, ကိးထီၣ်လိာ်သးဒိၣ်ဖုလီၤန့ၣ် နပီထီၣ်ဝဲဖိၣ်ဃဲဖးကနၢၤခံနီၤလီၤတဲဝဲ တဘျီန့ၣ် ပီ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 နီၤ တဘိဒံးလီၤန့ၣ် နၢ်ဟူလံတဲဝဲ, ဖိၣ်ဃဲဖးကနၢၤန့ၣ်နီၤ ပှၤကအုးလိာ်သးတၢ်နါန့ၣ် သီၣ်မၤပံၤပူၤပာ်တဲဝဲ, ပှၤဖါတံၢ်မီၤဆိညါလဲၤလီၤစံၣ်မၤ ပြိပြိပြိနီၤ, ဟ့ တၢ်နါ ပတုာ်တဘျါဖိဒံးအီၤနၤ, ပှၤတၢ်နါန့ၣ်ပတုာ်ကရူၢ်တဲဝဲ, ပှၤလၢတၢ်နါပတုာ်ဘျီန့ၣ် ထံၣ်ဝဲဖါတံၢ်မီၤဆိခံဂၤဘျီန့ၣ်တဲဝဲ အဝဲဒီးတဂၤအီၣ်တဘျဲဘၣ် ဟဲအါထီၣ်ခံဂၤဒီးလံနၤဧၢ, ညီဝဲလဲၣ်နီၤ, တဘျီန့ၣ်ကအုးလံတဲဝဲ ဖါတံၢ်မီၤဆိခံဂၤဂ့ၤဆိလီၤအံၤလဲၣ်တဲဝဲ, ပှၤကအုးဒီးတၢ်နါန့ၣ် ကအုး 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 ကအုးဒီးဖံးအါဖိနၤ, ပှၤတၢ်နါန့ၣ်လီၤဘှံးထီၣ်ယံၤနၤဧၢ သၢဂၤတဂၤဒ်န့ၣ်တဲဝဲ, တဘျီန့ၣ်နၤ ပှၤချ့မးတဲဝဲ, စံၣ်တဘိတၢ်န့ၣ် ပှၤလူၤဘၣ်တချုးဘၣ်နီၤ မ့ၢ်တုၤဖဲလဲၣ်တုၤဖဲလီၤတဲဘၣ်ဝဲတဲဝဲ ပှၤကွၢ်ဒီးဖိၣ်ဃဲဒ်နီၤ ပှၤစုလီၤဘျုးခီၣ်လီၤဘျုးလီၤတဘျီနၤဧၢ, ဒီးဖျီၣ်ဖိဒိၣ်, ကဲထီၣ်သးဒ်လဲၣ်ဖါတံၢ်တဲ, ပှၤတဲဘၣ်ဒီးက့ၤဝဲဖါတံၢ်, နၢ်ဟူဒီးသီလၢပိာ်မုၣ်ကလုၢ်မၤစၢၤက့ၤမၤစၢၤက့ၤဒီး ဟဲတကုာ်ယံၤနီၣ် ဟဲတကုာ်ယံၤနီၣ်ဒီးတိၢ်နီၣ်အံၤတဲဝဲ, ပှၤနမဲတၢ်မဲအံၤ သူပိာ်ဂ့ၤမး, သနာ်က့တၢ်ဂ့ၢ်ကဲထီၣ်သးဒီးနၤန့ၣ်, လိၣ်တဝီပူၤန့ၣ် နခွါပကတဲဘၣ်နီၤ ကၠီၤပၤဖိခွါဖးပျ့ၤန့ၣ်, တၢ်ကိၢ်လိာ်ကိၢ်လီၤဘၣ်တဘျီဃီလီၤနၤဧၢ, အိၣ်မ့ၢ်ဧါဒီး ဆိကမိၣ်သးတဘျီညါသံလံဖါတံၢ်တဲဝဲ, ကဲကဲက့ၤအီၤက့ၤအီၤ ဘၣ်ပလီၢ်သးနၤဧၢ, တၢ်တဂ့ၤတဝါသ့ၣ်တဖၣ်အံၤ, နုာ်လီၤလၢပတဝီပူၤလံ တၢ်လၢပကတဲမးနီၤ တၢ်ဂ့ၤတၢ်ဝါတၢ်သူတၢ်ပိာ်မ့ၢ်အိၣ်န့ၣ်ဘၣ်န့ၣ် တၢ်အၢတၢ်သီန့ၣ် ပိာ်ထွဲထီၣ်ခံလီၤ. အဝဲဘၣ်ပလီၢ်သးဘၣ်ကိၢ်ဘၣ်ဂီၤတက့ၢ် ကဲပကက့ၤလီၤတဲဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဘၣ်ဃးလၢဖိၣ်ဃဲဖးကနၢၤနီၤ, ဒီးဖါတံၢ်မီၤဆိကဲနီၤ ထိလီၤခိၣ်န့ၣ်တဲဝဲနီၤ က့ၤဝဲဒၣ်လၢပကတဲမးနီၤ, အဝဲသ့ၣ်ကဒူအဝဲသ့ၣ်တဝီန့ၣ်လီၤ. အိၣ်ခ့ ဒီပုၢ်ဒီဝဲၢ်နီၤ မ့ၢ်ဖုၣ်ဖိတစဲးဖိဧါ ဒီးတဲတဘၣ်ဒီးယဲၢ်ဘၣ်နီၤ, တနံၤညါဒုး ဘၣ်ဃးလၢပကတဲမးနီၤ ကၠီၤပၤဖိခွါဖးပျ့ၤဒီးဖိၣ်ဃဲဖးကနၢၤအံၤ, နီၣ်ဂံၢ်ခံကူတကူအံၤနီၤ ဒီပုၢ်ဒီဝဲၢ်ကပာ်ပတုာ်ဆိပှဲၤလီၤနီၤ. ခိးကနၣ်ဝဲလၢသၢကူတကူနီၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်နီၤ, အါထီၣ်ပၠးဒီးပကတဲမးနီၤ ဖိတဃ့ခံဂၤန့ၣ် အဂ့ၢ်အကျိၤန့ၣ်မးနီၤ. အဃိန့ၣ် တနံၤညါဒီးပှဲၤလီၤနီၤ လီၤတူာ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူာ်လီၤတဲဘၣ်တံၢ်ဘၣ်ဒါနီၤ လဲၤသးမ့ၢ်ဘျ့စီန့ၣ် ဃုသးကၠိဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကတၢၢ်ပှဲၤ မ့ၢ်ကမၣ်သုကဘှီဘၣ်, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.